FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးသုလၢ ဘၣ်ဃးဒီးတၢ်တဲဖိအသီတယုၢ်နၤနီၤ. ဘၣ်ဃးလၢတၢ်တယုၢ်ဒုးအကူးတအိၣ်ဘၣ်, အိၣ်ဝဲဒၣ်တကူး တဝဲဒၣ်တဖျၢၣ်ယိယိဖိလီၤနၤနီၤ. အခိၣ်တီဒုး ယယူၢ်ဒၣ်မံၤလၢ ဖးထိၣ်ပှ့ၤဒီး အဝဲဒၣ်ကၠီနိးဃဲနၤနီၤ, ဖးထိၣ်ပှ့ၤဒီးကၠီနိးဃဲနၤနီၤ. အဃိန့ၣ် တၢ်တဖျၢၣ်ဒုးမ့ၢ်ကမၤသးဒ်လဲၣ်, မ့ၢ်အမုာ်ဧါတမုာ်ဧါ, တမံၤမံၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, ပမ့ၢ်ဘၣ်ကွၢ်က့ၤဒၣ်လၢ ပမိၢ်ပၢ်ဖံဖုလၢပဖံဖးဒိၣ်ဖံဖးဒိၣ်အခံဂၤန့ၣ် တၢ်တဲဝဲဒၣ်နၣ်ရံၣ်ဆၢကတီၢ်ဖဲန့ၣ်ခါန့ၣ် ပကတဲမးလၢတၢ်ဒူတၢ်ကိးသ့ၣ်အိၣ်က့ၤ တၢ်အၢတၢ်သီသ့ၣ်အိၣ်အကလုာ်ကလုာ်ကလုာ်လီၤနၤ တၢ်တဲဝဲ. အဃိန့ၣ် ခံဖဲန့ၣ်ဆၢကတီၢ်ခါန့ၣ် ဒ်သိးလၢပှၤကညီဒုး ဒ်သိးလၢတနီၤနီၤန့ၣ် ဟးမၤလိတၢ်ဘၣ်ဃးတၢ်ကူၣ်ဘၣ်ကူၣ်သ့လၢတၢ်အူတၢ်ပီတကပၤနၤဧၢ. ဘၣ်မနုၤဃိလဲၣ် တဘျီတခီၣ်န့ၣ် ဒ်သိးလၢ ဒ်သိးတၢ်ယိၤတၢ်ပျဲၤ တၢ်ဝံတၢ်နါ မ့ၢ်တရဲၣ်တခး မ့ၢ်ဝဲဒၣ် ပကတဲမးဖိလိၤဧါ အိၣ်အကလုာ်ကလုာ်အဃိန့ၣ် တၢ်အူတၢ်ပီမ့ၢ်အိၣ်ဘၣ်ဒီး နဒီသဒၢလီၤနကစၢ်သးသ့ ဒီးနဟးမၤစၢၤပှၤဂုၤပှၤဂၤသ့ယ့ၣ်. အဃိန့ၣ် တၢ်လၢတၢ်အူတၢ်ပီဖဲန့ၣ် ခံဖဲန့ၣ်ဆၢကတီၢ်ခါန့ၣ် အရ့ဒိၣ်ကတၢၢ်လီၤတဲဝဲဒၣ်. တၢ်မၤဒ်န့ၣ် ခဲန့ၣ်ခါဒုး ပကတဲမးလၢပှဲၤစိၤပှဲၤစိၤလၢဒုး ပှၤတတဲဖျါယံၤဘၣ် ပှၤတဲလၢဖးယံာ်လံ ဘၣ်ဃးတၢ်တဲဖိတဖျၢၣ်န့ၣ် ကဲက့ၤလၢတၢ်စံၣ်ဃဲၤတဲဃဲၤသ့သ့လီၤ. အဃိန့ၣ် တၢ်တဲဝဲဒၣ်ဘၣ်ဃးလၢတၢ်အူတၢ်ပီဒုး မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်တခါ က့လီၤ တၢ်တဲဝဲဒၣ် တၢ်ကးဘၣ်မနုၤခံဖဲန့ၣ်ခါန့ၣ်သ့ၣ်တမျးဒီးအိၣ်အါယံၤ. အဃိဒီးနတၢ်အူတၢ်ပီဒ်သိးလၢကသံၣ်ပံကသံၣ်ကျၢၤတၢ်သ့ၣ်တရၢၣ်န့ၣ်မ့ၢ်အိၣ်မးဒီး ပကတဲမးလၢ နမၤနၢၤဒ်သိးလၢတမျးသ့ၣ်မတၤဒီးကန့ၢ်အဂီၢ်. အဃိန့ၣ် ပှၤဒူဖိတဝီဖိလၢ တနီၤနီၤအမိၢ်အပၢ် ပကတဲမးလၢအဖံအဖုအအိၣ်ဒီးအတၢ်အူတၢ်ပီနာ်က့သ့ၣ်ဂ့ၤ တနီၤနီၤန့ၣ် အဝဲသိၣ်လိနဲၣ်လိက့ၤဝဲအဒံၣ်အဖိအဖိလံၤတနီၤ မ့ၢ်သ့တစဲးဒီးသဲလိတစဲး တၢ်တဲဝဲဒၣ်. အဃိန့ၣ်န့ၣ် တၢ်တဲဝဲဒၣ်သဝီအိၣ်ဝဲဒၣ်တဖျၢၣ်ဒီးယ့ၣ် လၢသဝီတဖျၢၣ်ပူၤန့ၣ် ပှၤဒီသကိးခွါအိၣ်ဝဲဒၣ်ခံဂၤနၤနီၤ. တၢတဂၤန့ၣ်ဘၣ်တၢ်ကိးလၢ ကၠီထိၣ်ပှ့ၤ, ကၠီထိၣ်ပှ့ၤနၤနီၤ. မ့မ့ၢ်လၢခံဂၤတဂၤဒီး ကၠီနိးဃဲနၤနီၤ. ကၠီထိၣ်ပှ့ၤဒီးကၠီနိးဃဲန့ၣ် မုာ်လိာ်သးဂ့ၤမး လၢအနီၢ်ဆံးခါလံၤလံၤန့ၣ် ပကတဲမးလၢလဲၤဒ်သိးက့ၤဒ်သိး ဟးဃုအီၣ်ဃးတၢ် ဟးခးအီၣ်ထိၣ်ဖိလံၣ်ဖိမ့ၤတခွံဧါ မတၤဟးကဝဲၤအီၣ်သွ့ဧါ ဟးကၢအီၣ်ညၣ် ဟးကၢအီၣ်လ့ဧါ တၢ်သ့ၣ်တဖၣ်န့ၣ်နီၤ. ပှၤခံဂၤန့ၣ်မုာ်လိာ်သးဂ့ၤမး တၢ်တဲဂဲၤလိာ်ကွဲန့ၣ် ဂဲၤလိာ်ကွဲဒ်သိးသိး တဘျီတခီၣ်န့ၣ် တၢ်တဲလဲၤအီၣ်မ့ၤလိာ်သးဟံၣ်အိၣ်က့ၤ လဲၤမံအိၣ်သကိးသးအိၣ်က့ၤ ခံဂၤန့ၣ် တၢ်တဲဝဲအဲၣ်လိာ်သးဒိၣ်အတဒိၣ်န့ၣ် တဲဝဲဒၣ် အဲၣ်လိာ်သးဒိၣ်ဒိၣ်န့ၢ်ပှၤဒီပုၢ်ဝဲၢ်တနီၤနီၤဒ်နၤဧၢ တၢ်တဲဝဲဒၣ်. ပှၤပမ့ၢ်တဲလၢဖုၣ်န့ၣ် တၢ်တဲဝဲဒၣ်ကၠီထိၣ်ပှ့ၤဒီးကၠီနိးဃဲန့ၣ် တၢ်တဲဝဲနိးဃဲဒီးထိၣ်ပှ့ၤန့ၣ် အဝဲသ့ၣ်ခံဂၤန့ၣ် တၢ်တဲဝဲဒိၣ်ထီၣ်တနံၤဘၣ်တစဲး တနံၤတစဲးနၤ. ပှၤယံာ်ထီၣ် ယံာ်ထီၣ် ယံာ်ထီၣ် ပမ့ၢ်တဲလၢဖုၣ်န့ၣ် အဝဲသ့ၣ်ခံဂၤန့ၣ် ဒိၣ်ပိာ်ခွါတၢၢ်မး တုၤလၢအဝဲပကတဲမးဖိသၣ်ခွါထီၣ်ဘျီဒီး အဝဲသ့ၣ်ခံခီယၢ်ပၤန့ၣ် အဖံအဖုပကတဲမးတၢ်အူတၢ်ပီဒီးအိၣ်ယံၤမး တစဲးဖိတမှဲးဖိတၢ်တဲဝဲဒၣ်. ဘၣ်ဆၣ်သနာ်က့န့ၣ် ဘၣ်တနံၤန့ၣ် အဝဲသ့ၣ်ဒီသကိးခံဂၤန့ၣ် ကံၣ်နီၤတဲသကိးတၢ်နၤ. ပှၤတၢ်တဲဝဲကၠီထိၣ်ပှ့ၤန့ၣ် တဲဝဲသကိးခွါကၠီနိးဃဲနၤ ပှၤတၢ်တဲအီၤခွါနိးဃဲဧၢ, ပှၤပအိၣ်ဖဲပဒူပူၤပတဝီပူၤဝံၤဒီး ပှၤပဖိသၣ်ခွါထီၣ်လံနၤဧၢ, နလဲၤသးခံဂၤဒီး ပှၤပမုာ်လိာ်သးဂ့ၤမး. အဃိန့ၣ် ပဖံပဖုဒီးဟ့ၣ်သးဝဲတၢ်အူတၢ်ပီဒီး အိၣ်ယံၤမးတစဲးဖိတမှဲးဖိ, ဘၣ်ဆၣ်သနာ်က့ဒီး မ့မ့ၢ်လၢသးဂီၢ်ဒီး ပှၤ တဘၣ်ဒံးဘၣ်နၤဧၢ, မ့တမံၤမံၤတမံၤမံၤမ့ၢ်ပခံဂၤအံၤဒီး ပကဟးဃုဝဲသရၣ်တထံၣ်ဧါ လၢပကမၤလိတၢ်တၢ်အူတၢ်ပီန့ၣ် တၢ်တဲအီၤ. ကၠီနိးဃဲန့ၣ် ဝဲဆိကမိၣ်ဒီးယၢ်ဟီ ယၢ်ဟီ ပှၤကဲတမံၤယဲနၤ တၢ်တဲအီၤခွါ. ပှၤပအိၣ်ဒၣ်ဖဲပဒူပူၤတဝီပူၤ တနံၤဘၣ်တနံၤ တသီဘၣ်တသီဒံးဘၣ်ဒီးစ့တပျ့ၢ်ဘၣ်, ပကဟးမၤလိတၢ်အူတၢ်ပီတထံၣ်နၤဧၢ, ဘၣ်ပိာ်ဘၣ်ပိာ်တဲဝဲခွါ, နမ့ၢ်ဖျိးဒ်သးကဖျိးယလီၤ. န့ၣ် ပှၤ ခဲမုၢ်ဆ့ၣ်ဒုးပှၤဖျိးလီၤနၤ တၢ်တဲအီၤခွါ. တဘျီန့ၣ် တၢ်တဲမုၢ်ဘၣ်လီၤလၢက့ၤတဲကျၢၤဝဲအမိၢ်အပၢ်န့ၣ် အမိၢ်အပၢ်နာ်က့သ့ၣ်ဒီး ပကတဲမး တတဲအါတဲစှၤယံၤဘၣ်နၤဧၢ. တဘျီန့ၣ် အဝဲသ့ၣ်ခံဂၤန့ၣ် ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤလံ. နမုၢ်ဝါထီၣ်ကဒီးတဂီၤန့ၣ် တၢ်တဲဝဲဒၣ်ကၠီထိၣ်ပှ့ၤဒီးကၠီနိးဃဲခံဂၤန့ၣ် ကတဲာ်ကတီၤဘၣ်ထၢၣ်ဖိမီၤဖိတၢ်ဖိတၢ်လံၤဆ့ကူဆ့ကၤဝံၤလီၤဒီး ဝံထီၣ်ထၢၣ်ဒီးဖျိးဝဲဆူညါန့ၣ်နၤ. ဖျိးဝဲဒၣ်ဆူညါန့ၣ် တၢ်တဲဝဲကလဲၤတုၤလဲၤက့ၤတုၤဖျၢၣ်ဒီး တယာ်တဘၣ်ဘၣ် ကွၢ်ဖဲခိၣ်တိနီၢ်ကနဲလီၤ. မ့ၢ်လၢတိသရၣ်လၢမံၤမ့ၢ်ဟူသၣ်ဖျါလၢအအိၣ်ဒီးတၢ်အူတၢ်ပီဂ့ၤ မ့ၢ်အိၣ်ဒိၣ်အအိၣ်ဆံးဒီးကမၤလိဝဲဒၣ်ခံဂၤဒဲးလီၤနၤ. ပှၤပမ့ၢ်တဲလၢဖုၣ်န့ၣ် အဝဲသ့ၣ်ခံဂၤန့ၣ် လွဲၢ်ဒီးလွဲၢ် လွဲၢ်ဒီးလွဲၢ်နၤ. ပှၤလွဲၢ်ယံၤန့ၣ် ပမ့ၢ်တဲဒီးဖုၣ်အီၤဒ်န့ၣ် ပှၤလဲၤမၤလိဝဲသရၣ်တၢ်အူတၢ်ပီဒီးတဂၤဘၣ်တဂၤ တဂၤဘၣ်တဂၤနၤ. အဃိန့ၣ်ဒ်န့ၣ် တၢ်ဆၢကတီၢ်န့ၣ်လဲၤတရဲသးတနံၣ်ဘၣ်တနံၣ် တနံၣ်ဘၣ်တနံၣ် ပှၢ်ဝဲသ့ၣ်သ့ၣ်ခံဂၤန့ၣ်ဒ်န့ၣ် တၢ်ဟ့ၣ်သါတမံၤတမံၤယဲနၤဧၢ ဘၣ်ဃးလၢတၢ်လၢ်လၢမၤလိတၢ်အူတၢ်ပီတကပၤန့ၣ်ဒ်န့ၣ် ပှၤခံဂၤန့ၣ် ပှၤခိၣ်နူာ်ဖးဖျဲၣ်ညါ ပှၤခိၣ်နူာ်ဖျဲၣ်ခံဂၤလၢာ်နၤဧၢ. ခံမံၤတမံၤန့ၣ် တၢ်တဲဝဲဒၣ်ဘၣ်မနုၤ တၢ်လၢနကမၤလိတၢ်တမံၤမံၤ နသူၣ်မ့ၢ်အိၣ်သးမ့ၢ်အိၣ်န့ၣ် နမၤလိဝဲတၢ်ညီဒီးက့လီၤနၤ. ခံမံၤတမံၤအဝဲ ပှၤဒီသကိးခံဂၤန့ၣ်သ့ၣ်ဂ့ၤ လၢအတၢ်လၢ်ဟဲဒီးတမံၤက့ ဒီးအတၢ်သူၣ်အိၣ်သးအိၣ်တကမံၤဒီးဒ် ပှၤခံဂၤန့ၣ် တၢ်အူတၢ်ပီဖးန့ၣ်နၤ မၤလိတၢ်တၢ်သရၣ်န့ၣ် တၢ်တဲဝဲဒၣ်ပှဲၤထီၣ်ဝဲဃုဂၤနၤ. ပှဲၤဝဲဒၣ်ဃုဂၤလီၤန့ၣ်န့ၣ် တၢ်တဲဝဲပှၤဘၣ်တနံၤန့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်ဒီသကိးခံဂၤန့ၣ် ဆ့ၣ်နီၤတဲသကိးနၤဧၢ. တၢ်တဲဝဲဒၣ်ဖးနိၣ်ဃဲန့ၣ် ဆ့ၣ်နီၤတဲသကိးဒီးတကိးခွါဖးတိၢ်ပှ့ၤန့ၣ် တမ့ၢ်ဘၣ်ခွါဧၢ မ့ၢ်တမံၤမံၤတမံၤမံၤန့ၣ် လၢခံလၢလာ်န့ၣ် တဲဝဲဒၣ်ဒ်သိးလၢပမၤလိတၢ်မ့ၢ်ဝံၤမ့ၢ်စ့ဘျီဒ်န့ၣ် သးဝဲဒၣ်န့ၣ် သးဆိကမိၣ်သးသးကလဲၤထီၣ်လၢမုၢ်ထီၣ်ကဒီးတပၤ လဲၤဆးလီၤလီၤ လဲၤဆးလၢကျဲလဲၣ်န့ၣ် အဃိန့ၣ်ဒီး ပှၤဒူဖိတဝီဖိနာ်က့သ့ၣ်ဂ့ၤ ယဆိကမိၣ်ဒ်တနီၤနီၤ ကလိၣ်ဘၣ်တၢ်မၤစၢၤဒီးအိၣ် အဃိန့ၣ်ဘၣ်ဒီး ပှၤနာ်က့သ့ၣ် ပကမၤစၢၤဝဲဒၣ်ပှၤဒူဖိတဝီဖိဒ်ကသ့ဒီဒူၣ်ဒီထၢညါ သးကလဲၤဆးလီၤလီၤဆးလၢကျဲမ့ၢ်န့ၣ် ဒီးသးခ့သးပှၤဒီးကအိၣ်ထီၣ်က့ၤ ဒီးသးမံၤကဟုသးကဖျါက့ၤ မ့ၢ်နဆိကမိၣ်ဆိကမးယလဲၣ်ခွါ မ့ၢ်နကလဲၤပျးညါပခံယၤ ဘၣ်မနုၤဃိလဲၣ် ပဒီသကိးခံဂၤဒ်လၢပနီၢ်ဆံးခါလံၤလံၤလီၤ ပတလီၤဖးနီတဘျီဘျီဘၣ် ပရ့လိာ်သးဒ်သိးဒီပုၢ်ဒီဝဲၢ် ပအဲၣ်လိာ်သးကွံလိာ်သးဂ့ၤမး တအ့ၣ်လိာ်ဆိးက့လိာ်သးနီတဘျီဘျီဘၣ် မ့ၢ်သးတၢ်လဲၤတၢ်က့ၤတဘျီညါအံၤဒီး မ့ၢ်နကပျးညါသးခံယၤ ပှၤနၤ မ့မ့ၢ်လၢကၠီထိၣ်ပှဲၤန့ၣ် ပှၤဆိကမိၣ်ဒီးယၢ်ဟီ ယၢ်ဟီယၢ် တၢ်တဲအီၤခွါဧၢ, တၢ်လၢပကဲထီၣ်ပှၤကညီဒီပုၢ်ဒီဝဲၢ်သ့ၣ်မ့ၢ်ဂ့ၤ ဒီမုၢ်ဒီသကိးအဲၣ်လၢသးဖဲလဲၣ်အဲၣ်သးန့ၣ် ဘၣ်မနုၤဃိလဲၣ်, ဒ်သိးလၢတဂၤဒီးတဂၤတၢ်စဲး တၢ်ပကတဲမးလၢဘၣ်သူၣ်ဘၣ်သးတဂၤဒီးတဂၤန့ၣ် တဒ်သိးဘၣ်. မ့မ့ၢ်လၢသးဂီၢ်ဒုးဘၣ်နီၤ သးမၤလိတၢ်အူတၢ်ပီဒုး လၢသးဂီၢ်ပှဲၤဒုး ပှၤတယၢဒံးဘၣ်နၤဧၢ, သးကဘၣ်ဃုအါထီၣ်တၢ်ကူၣ်ဘၣ်ကူၣ်သ့ဒံး အဃိန့ၣ်ဒီး သးပျးနခံတသ့ဘၣ် ဝံသးစူၤလီၤ. သးပျးတခံတသ့ဘၣ် ဘၣ်ဆၣ်သနာ်က့န့ၣ် သးကထူဖးသးကမဲာ်ဆူၣ်တီနၤလၢနတၢ်မုၢ်လၢ်ဒီးနတၢ်တိာ်ပာ်သ့ၣ်တဖၣ်န့ၣ် မ်ကလၢထီၣ်ပှဲၤထီၣ်န့ၢ်နၤ တၢ်တဲအီၤခွါ. တဘျီဒီးဖးနိၣ်ဃဲဒီး ဒီးမ့ၢ်တၢ်လၢညါဒ်ကွဲဝဲသကိးန့ၣ်တဘျီ ခံဘျီညါက့နၤ, အဃိန့ၣ်ကွဲတန့ၢ်ဘၣ် မိၤဆိဖးထိၣ်ပှ့ၤန့ၣ် ဒွးတၢ်လၢတၢ်ကူၣ်ဘၣ်ကူၣ်သ့န့ၣ် နဃုဒ့အါန့ၣ် ဒ့ဂ့ၤလီၤမး. တဘျီဒီးတၢ်တဲမုၢ်ဆ့ၣ်ထီၣ်ကဒီးတဂီၤလၢန့ၣ် အဝဲ မၤလိကဒီးတၢ်ကူၣ်ဘၣ်ကူၣ်သ့န့ၣ် မၤလိတၢ်အူတၢ်ပီတုၤလၢအီၣ်မံၤလီၤန့ၣ်န့ၣ် ပှၤတၢ်တဲကၠီနိၣ်ဃဲန့ၣ်နၤ, ဝံၤတၢ်ဘိၣ်တၢ်စၢၤဒီးဒ်သိးတဲပာ်သကိးန့ၣ် ထိၣ်ဒီခိၣ်လၢမုၢ်ထီၣ်ဒီးလဲၤဝဲဒၣ်န့ၣ်နၤ, တဘျီအိၣ်တီၢ်က့ၤဝဲဒၣ် ကၠီထိၣ်ပှ့ၤတဂၤန့ၣ် ပှၤကၠီထိၣ်ပှ့ၤဒီးကဘၣ်ဟးဃုဒီးသရၣ်လၢအသီဒီးလီၤနၤဧၢ, အဝဲလဲၤထီၣ်ဖဲပှၢ်ဖးဒိၣ်ပူၤန့ၣ် လဲၤတလဲၤ လဲၤတလဲၤနၤ, ပှၤမ့ၢ်တဲလၢဖုၣ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ဟးလူၤဃုတၢ်ကူၣ်ဘၣ်ကူၣ်သ့စးထီၣ်လၢထွဲထီၣ်ဖဲတဝီပူၤန့ၣ် တုၤလၢခါဒ်ပှၢ်နံၣ်လၢအခံညါက့ၤ နတၢ်တဲဝဲဒၣ်ပှၢ် ခဲန့ၣ်ခါပကတဲမးလၢအသးနံၣ်ဒ် 28 ခဲန့ၣ် ကအိၣ်ညါက့ၤလီၤနၤ, ဘၣ်မနုၤဖဲအထွဲထီၣ်ခါဒ် 17 18 ဒီးကအိၣ် ခဲန့ၣ်တမီၢ်ယဲ တၢ်မၤဝဲကတဲဖျါဝဲသးနံၣ်သးလါဘၣ်ဒီး ပတဲလီၤတံၢ်တဘၣ်ယဲဘၣ်နၤ တဘျီန့ၣ် ကၠီထိၣ်ပှ့ၤန့ၣ် အဝဲလဲၤ လဲၤလဲၤတုၤလၢ ပှၢ်မုၢ်သီထိပူၤတၢ်လီၢ်တတီၤနၤဧၢ, ပှၢ်တၢ်လီၢ်တတီၤန့ၣ် အိၣ်ဒီးလ့ကိၣ်ပူၤဝဲန့ၣ်တဆူနၤ, လ့ကိၣ်ပူၤဝဲန့ၣ်တဆူန့ၣ် အဝဲကွၢ်ထီၣ်ဖဲလၢတၢ်ခီၣ်ထံးန့ၣ် ဒ်သိးပှၤခီလီၢ်လဲၤဖဲန့ၣ် နီၣ်ဘျ့ၣ်မနုၤဘျ့ၣ်အိၣ်ယဲနၤဧၢ, ပှၢ်တဘျီဒီးဖးထိၣ်ပှ့ၤတမၤယံာ်မၤနီၢ်သးဘၣ်, တဘျီဝဲလဲၤထီၣ်ဖဲလ့ကိၣ်ပူၤန့ၣ် လဲၤထီၣ်တုၤဖဲလ့ကိၣ်ဝဲထံၣ်လၢဖုအ့သ့းတပၤနၤ ပှၢ်ဖုအ့သ့းတပၤန့ၣ်ဒ်တၢ်သးပှၢ်ထီၣ်ဖးဒိၣ်လံ, အတၢ်အိၣ်ထီၣ်ဖဲပှၢ်ပူၤဒီးနၤ ပှၢ်တစှၤနံၣ်တစှၤလါလံဝဲနၤဧၢ, တၢ်လီၢ်ဖဲန့ၣ်တခွ့တခွါန့ၣ် တၢ်တဲဘၣ်ဃးလၢန့ဆၢၣ်တၢ်ဘၣ်တဲဒ် ပှၢ်ဖးလၢာ်ဖးပှဲၤညါ တၢ်ဒိးတၢ်လၢ်ဒီးပှၢ်ဒီဒူၣ်ဒီထၢအိၣ်ကလုာ်ကလုာ်, ဒီးသ့ၣ်သူဝၣ်သၣ်နာ်က့သ့ၣ်အိၣ်ညါကလုာ်ကလုာ် တၢ်တဲဝဲ ပှၢ်တဘျီတဘျီန့ၣ် တၢ်ဝဲထံၣ်အဖုအ့သ့းတပၤန့ၣ်ဝံၤလီၤဒ်န့ၣ် တၢ်တဲဝဲဒၣ် ပှၢ်ကၠီထိၣ်ပှ့ၤန့ၣ် လဲၤချံးလီၤခီယူၤထီၣ်ဘါလီၤဝဲဒၣ်မူမူနီၢ်နီၢ်နၤ, တဘျီန့ၣ် ဖုအ့သ့းတပၤန့ၣ် ကၠီထီၣ်အမဲာ်သၣ်နၤ, ကၠီထီၣ်မဲာ်သၣ်ထံၣ်လၢပှၤကပိာ်ခွါတဂၤနၤဧၢ, ဒီးဖဲလဲၣ် တၢ်တဲအီၤတၢ်လံၤခွါ မ့ၢ်န့ၣ်ကလဲၤက့ၤက့ၤကဲလဲၣ် လၢပှၢ်မုၢ်သီထိဝံၤ တၢ်တဲအီၤဖုဒဲး တၢ်တဲအီၤဖုဧၢ, တဲဝဲဒၣ်သးဟံၣ်သးဃီတအိၣ်ဘၣ်, သးလဲၤတုၤန့ၣ်သးမ့ၢ်တုၤန့ၣ်လီၤ, တဲဝဲဒၣ် ဒီးဟဲတိၢ်ဒီးတၢ်လီၢ်တၢ်ကျဲဖဲဒ်ပှၢ်အကွဲးဖးဘၣ်ညါက့ၤ, ခံမံၤတမံၤန့ၣ် ဟဲတိၢ်နီၣ်ဒီးနၤယဲလီၤ, အဃိန့ၣ် သးနာ်က့သ့ၣ်ဒ်သးဟးလူၤမၤ ဝဲဒၣ်သးဟးလူၤမၤလိတၢ်ဘၣ်ဃးတၢ်ကူၣ်ဘၣ်ကူၣ်သ့ တၢ်တဲအီၤ, တဲပျးဝဲဒၣ်န့ၣ်တတီၤဘၣ်တတီၤ တီၤဘၣ်တတီၤနၤ တဘျီန့ၣ် ဖုအ့သ့းတပၤန့ၣ် ပကတဲမးဒီး လၢလီၢ်လၢလာ်ဒီး တၢ်သ့တၢ်ဘၣ် ဘၣ်ဃးတၢ်စိတၢ်ကမီၤဒီးကအိၣ်က့ၤအီၤဒီး ကွၢ်လီၤဝဲတဘျီန့ၣ် ပလၢၢ်ဘၣ်က့ၤလီၤ, မ့ၢ်လၢတၢ်လံၤခွါတဂၤဒီး မ့ၢ်ဒၣ်ပှၤကညီလၢပှၤသူၣ်ဂ့ၤသးဝါလီၤမး, ဒီးတၢ်တဲအီၤတၢ်လံၤ, တမံၤမံၤတမံၤမံၤဒီး နမ့ၢ်အိၣ်တ့ၢ်ဒီးဖုအိၣ်ဖဲဒီး တၢ်တဲအီၤမၤလီၤ, ဖုနာ်က့သ့ၣ်တၢ်သ့တၢ်ဘၣ်ဒီး အိၣ်က့ၤတစဲးဖိတမှဲးဖိ တအိၣ်အါအါဂီၢ်ဂီၢ်ဘၣ်တဲဝဲ တဘျီန့ၣ် တၢ်တွဲစးထီၣ်ဖဲမုၢ်တနံၤန့ၣ် အခါဆူညါန့ၣ် ဖးထိၣ်ပှဲၤန့ၣ် တၢ်တွဲမၤလိဝဲတၢ်လၢဖုအသးန့ၣ် တလါဘၣ်တလါ တလါဘၣ်တလါနၤ ပှၤထီၣ်ဘးညါလၢအနံၣ်ယဲလီၤနၤ ထီၣ်ဘးလၢနံၣ်နာ်က့ တၢ်တွဲဖုအသးတပၤန့ၣ် ပှၤတၢ်ကူၣ်ဘၣ်ကူၣ်သ့တလၢာ်တဘၣ်နၤ ပှၤတၢ်တွဲပိၢ်စၢ်န့ၣ် ဘၣ်ဒီးအိၣ်ဒီဒူၣ်ညါယဲ တၢ်မၤတသၣ်မံညီၤတမၤဖျါစုမဲာ်ဘၣ်ကဲန့ၣ် အိၣ်တနီၤဒီးကဲနၤ ပှၤတဘျီတခီၣ်န့ၣ် တၢ်တွဲဒၣ်မ့မ့ၢ်လၢ ဖးထိၣ်ပှဲၤန့ၣ် နီၣ်ဘၣ်သကိးခွါကၠီနိးဃဲယဲ နီၣ်ဘၣ်သကိးခွါကၠီနိးဃဲတဘျီခီၣ်န့ၣ် ဘံၣ်လီၤမဲာ်န့ၣ် ကွၢ်ဃဲ ဃဲတၢ်သကိးခွါမ့ၢ်လဲၤက့ၤပျဲလဲၤက့ၤပလီၢ် တၢ်မၤပလၢၢ်ဘၣ်ဝဲန့ၣ် အသကိးခွါန့ၣ် အတၢ်အိၣ်လၢမူထီတကပၤယဲလီၤ. ဘၣ်ဆၣ်သနာ်က့န့ၣ် ပလၢၢ်ဘၣ်ဒ်သိးလၢ တၢ်အၢတၢ်သီန့ၣ် ကးဝဲဒၣ်သကိးခွါတစဲးစဲး ဘၣ်ဆၣ်သနာ်က့ကွၢ်ဝဲတဖျါဘၣ် ဒ်သိးသကိးခွါန့ၣ် မၤသဒၢလၢတၢ်အူတၢ်ပီတကၠိၢ်ယဲနၤ တၢ်တဲဝဲဒၣ်ဒ်သိးတၢ်အူတၢ်ပီဒ်သိးနၤပှၤဒ်ပတနၢ်ပၢၢ်ဂ့ၢ်ကျိၤခဲလၢာ်ဘၣ်. ဘၣ်ဆၣ်သနာ်က့ဒ်သိးလၢညါဒ်သိးနၢ်ဟူပှၤသူၣ်က့သးပှၢ်တဲဝဲဒၣ်အသိးန့ၣ် တၢ်လၢတၢ်အူတၢ်ပီန့ၣ် တၢ်တဲဝဲဒၣ် နသူအမ့ၢ်ဘၣ်န့ၣ် တၢ်တဲဝဲဒၣ် နသူန့ၢ်ခဲလၢာ်လီၤ. တၢ်မၤသူန့ၢ်အကလုာ်ကလုာ် အကၠိကမီၤဆူၣ်တၢ်မး တၢ်တဲဝဲ ကွၢ်ဒီးကွၢ်တဘျီဘျီညါ ကွၢ်ပမ့ၢ်တဲလၢဖုန့ၣ် တၢ်တဲမုၢ်မ့ၢ်ဝါထီၣ်ဒီး ပကတဲမး အဝဲဒၣ်ကၠီထိၣ်ပှ့ၤန့ၣ် ဟးဃုဝဲသ့ၣ်သူဝဲသးတၢ်ဖိတၢ်လံၤတစဲးဖိတမှဲဖိန့ၣ် ဟဲက့ၤကၠီန့ၢ်ဝဲဒၣ် ပကတဲမးဖုသ့ၣ်တဖၣ်န့ၣ် အိၣ်ဝဲပှဲၤထီၣ်ဖဲန့ၣ် ပှဲၤထီၣ်ဝဲဒၣ် 3 နံၣ်နၤ တုၤလၢပှဲၤထီၣ် 3 နံၣ်ဘျီဒီး ပှၤတၢ်ကူၣ်ဘၣ်ကူၣ်သ့ဒီး တဘျီညါဒီးလၢလၢပှဲၤပှဲၤလံ ဆိကမိၣ်ဘၣ်တဟါန့ၣ် ကဘၣ်ဖဲမုၢ်ဘၣ်လီၤဖဲန့ၣ် ဖဲလူၤဆ့မၤဆ့သ့ ဆ့ၣ်နီၤအါထိးဝဲဃဲ ဃဲဃဲ တုၤလၢဆ့ၣ်နီၤအါထိးဘၣ်တၢ်ဝံၤဘျီဒီး မုၢ်ဟါတၢၢ်ညါနၤ မုၢ်ဟါတၢၢ်န့ၣ် အုၣ်ဒီးဝဲဒၣ်ကုၢ်ဒီးလၢမ့ၣ်အူဖဲန့ၣ်တပူၤအံၤ တဘျီန့ၣ် ဝဲဆ့ၣ်နီၤတဲသကိးတၢ်ဒီးဖုသ့ၣ်န့ၣ် ပှၤတမ့ၢ်ဘၣ်ဖု တဲဝဲဒၣ် တဲဝဲဒၣ်သးဟဲအိၣ်နၤဒၣ်ဒီး ပှၤထီၣ် 3 နံၣ်လံ တၢ်ကူၣ်ဘၣ်ကူၣ်သ့န့ၣ် ဟ့ၣ်လီၤသးဒီး ပှၤလၢလၢပှဲၤပှဲၤအံၤလီၤ. အဃိန့ၣ် မ့ၢ်ဘၣ်ဃးလၢနဘျုးနဖှိၣ်န့ၣ် တၢ်တဲအီၤဖုသးတသးပ့ၤနီၣ်ဘၣ်. အဃိန့ၣ် နသိၣ်နသီသးလၢမၤတၢ်ဂ့ၤတၢ်ဝါ အဲၣ်ပှၤလၢ ပခိၣ်ပဃၢၤန့ၣ် သးတသးပ့ၤနီၣ်ဘၣ်. အဃိန့ၣ်ဘၣ်ဒီးခါခါဒ်သးဆိကမိၣ်ဒီး သးနၣ်ရံၣ်ဆၢကတီၢ်ဒီးတုၤအိၣ်သးလံ သးကဘၣ်ထွဲထီၣ်ကဒီးသးခီလီၤခဲမုၢ်ဆ့ၣ်န့ၣ် အဃိန့ၣ် သးကဟးလူၤဃုက့ၤသးတကိးဒီးနထံၣ် ဒ်သိးသးပလၢၢ်ဘၣ်ဒ်သိးလၢ တၢ်အၢတၢ်သီတၢ်သူသူတဃးတၢ်တဂ့ၤတဝါသ့ၣ်တဖၣ်န့ၣ် အဲၣ်ဒိးကးဝဲအီၤကဒၢကဒၢ ဘၣ်ဆၣ်သနာ်က့န့ၣ် သးကွၢ်တဖျါဘၣ် မ့ၢ်အၢထဲလဲၣ်ဂ့ၤထဲလဲၣ် ဒ်သိးဒီးတၢ်မၤသဒၢအီၤတကၠိၢ်ယံလီၤ တၢ်တဲအီၤဖုဧၢ ဖုသ့ၣ်န့ၣ်နံၤလံ တၢ်ဖုလံဂ့ၤလီၤ တၢ်တဲအီၤဖုတဲ အဃိန့ၣ် နအိၣ်ဒီးဖုဒီးအနံၣ်ပှဲၤအံၤအလါပှဲၤဒီး တၢ်ကူၣ်ဘၣ်ကူၣ်သ့ဒ်န့ၣ် ဖုအိၣ်ဒီးဖုဒုးဖုဟ့ၣ်လီၤနၤလၢာ်လံ. ဘၣ်ဆၣ်သနာ်က့န့ၣ် ခဲမုၢ်ဆ့ၣ်တချုးလၢနလဲၤထီၣ်ဘၣ်န့ၣ် ကဲ ဖုကဟ့ၣ်သးနၤဖးကမၣ်တဘ့ၣ် တဘျီန့ၣ် ဖုသ့ၣ်တဖၣ်န့ၣ် ထုးထီၣ်ဝဲဖးကမၣ်သူသူဖဲန့ၣ်တဘ့ၣ်နၤ ဝဲတၢ်တဲဝဲဒၣ်ဖးကမၣ်သူသူတဘ့ၣ်န့ၣ် နမ့ၢ်ကွၢ်ကပျးယၤ နဆိကမိၣ်ဖးကမၣ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်ထံထံန့ၣ် ဒ်သိးဒီးပကတဲမးပှၤဆါဝဲဒၣ်အ့ကွဲးန့ၣ် ဖျါကဒၢဒီး နမ့ၢ်ကွၢ်တလံၤတပျၢ်နတယၤဘၣ် ဘၣ်ကွၢ်ထံထံဘှဲဒီးမဲာ်ဘိးဘိးမးနကထံၣ်လီၤတၢ်ခါန့ၣ် အိၣ်နၤဟ့ၣ်လီၤကဲတၢ်လံ ဖုဒုးကဟ့ၣ်သးနၤအိၣ်တၢ်ဖးကမၣ်တဘ့ၣ်လီၤ. ဖးကမၣ်တဘ့ၣ်န့ၣ် နဟးထီၣ်ဟးလီၤတၢ်လီၢ်တၢ်ကျဲတပူၤလၢ်လၢ်သ့ၣ်မတၤန့ၣ် သးပ့ၤနီၣ်ဘိၣ်လီၤနခိၣ်လိၤတဂ့ၤ ဖုတဲ ဘိၣ်ထီၣ်နခိၣ်လိၤန့ၣ် မၤဘၢနမဲာ်သၣ်မဲာ်နၤ ဘၣ်မနုၤဃိလဲၣ် နမ့ၢ်ဘိၣ်ထီၣ်နခိၣ်လိၤဘၣ်န့ၣ် နမ့ၢ်ဟးတၢ်လီၢ်တတီၤဂ့ၤတတီၤဂ့ၤ နမ့ၢ်တိၢ်နီၣ်နီၤပှၤကညီဒီးအိၣ်ဒီးတၢ်အူတၢ်ပီမ့ၢ်တၢ်ယိးတၢ်ပျဲၤသ့ၣ်မတၤန့ၣ် အဝဲသ့ၣ်သ့ၣ်န့ၣ် တပလၢၢ်ဘၣ်ဝဲဒ်သိးလၢ နအိၣ်ဒီးနတၢ်ဂ့ၤတၢ်ဝါဘၣ်. အဝဲသ့ၣ်န့ၣ် ကဆိကမိၣ်ဝဲကွၢ်ဖျါလၢနမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ ဖုတဲ ပှၤဝဲသူၣ်ခုသးခုန့ၣ် ဘၣ်လီၤဝဲဒၣ်တၢ်တနၤန့ၣ် ဝဲကလီၤထီၣ်ဝဲဖုအသ့ၣ်န့ၣ် မုၢ်မုၢ်နီၢ်နီၢ်နၤ. ပှၤပမ့ၢ်တဲလၢဖုန့ၣ် အဝဲသ့ၣ်သ့ၣ်န့ၣ် ပကတဲမးမ့ၢ်တဲလၢဖုန့ၣ် တၢ်တဲဝဲဒၣ်ကၠီထိၣ်ပှ့ၤန့ၣ် အဝဲမံတီၢ်ကဒီးဖဲန့ၣ်တနၤနၤ မံတီၢ်ကဒီးဖဲန့ၣ်တနၤဝံၤန့ၣ် ပတုၤလၢမုၢ်ဝါထီၣ်ဘျီဒီးဃုပာ်န့ၢ်ဝဲဒၣ်သ့ၣ်သူဝၣ်သၣ်တၢ်ဖိတၢ်လံၤဝံၤလီၤန့ၣ် မၤပာ်န့ၢ်ဖုအသ့ၣ်လီၤဘၣ်လီၤဝဲဝံၤလီၤန့ၣ် ထွဲဒီးခီၣ်ဒီး ထိဒီးခိၣ်လိၤလိၤလၢမုၢ်ထီၣ်တကပၤန့ၣ် ဒွးလၢအသကိးန့ၣ် အိၣ်ဒၣ်ဖဲန့ၣ်ဖဲန့ၣ် ခါမါဆ့ဝဲမး တဘျီန့ၣ် တၢ်တဲဝဲဒၣ်ဝဲလဲၤညီယလီၤနၤ ထွဲဒီးခီၣ်တဖျိညီယလီၤနၤ တၢ်တဲဝဲဒၣ်ကၠီထိၣ်ပှ့ၤန့ၣ် ပှၤကၠီထိၣ်ပှ့ၤန့ၣ် ဝဲလဲၤတလဲၤ လဲၤတလဲၤ လဲၤတလဲၤနၤ လဲၤတုၤန့ၣ် မံတုၤန့ၣ်လီၤနၤ ပှၤမ့ၢ်အီကလဲၣ်အီကလဲၣ်ဒီး တၢ်ဂ့ၢ်တၢ်ကျိၤဒီး ပှၤတတဲဖျါခဲလၢာ်ဘၣ် ဒ်သိးသ့ၣ်သူဝၣ်သၣ်ဒ်သိးလၢညါဒ်ပီယလီၤနၤ ပကတဲမး နဃုဘၣ်တကိးယဘၣ် တနီၤနီၤန့ၣ် ဟးလၢပှၢ်ပူၤန့ၣ် ထံၣ်တကွံမံၤသၣ်မနၤမံၤသၣ် နအီနာ်ကသ့ၣ် ပကတဲမး အချံအါနာ်ကသ့ၣ်န့ၣ် နအီဒီး နသးဆူၣ်ထီၣ်ဖးဒိၣ်ညီက့ အကလဲၤသးယဲန့ၣ်က့လီၤဒီး ပှၤလဲၤဒၣ်ထီၣ်ဘးဖဲန့ၣ်သၢသီနၤ တဘျီန့ၣ်ကွၢ်ကၠိဝဲလၢ အယံၤန့ၣ်တိၢ်လၢပှၤသဝီတဖျၢၣ်နၤဧၢနၤ ပှၤဝဲသဝီတဖျၢၣ်န့ၣ် တမ့ၢ်လၢအဒိၣ်အထီတဲတဘၣ် ပှၤဟံၣ်ခိၣ်ဒီး 20 20 ဘျဲၣ်ဘျဲၣ်ညါယဲနၤ ဘၣ်ဖဲန့ၣ် ကဘၣ်ဖဲမုၢ်ဃ့လီၤဖဲန့ၣ် 3 နၣ်ရံၣ်လံ တဘျီန့ၣ်အဝဲလဲၤလီၤနၤ လဲၤလီၤကစီၣ်တဖျၢၣ်ဝဲတုၤလၢပှၤကတီၢ်ထံးန့ၣ် တုၤလၢပှၤကတီၢ်ထံးန့ၣ် ကသ့ၣ်တၢ်တွဲလဲၤဒီးပှၤဃုာ်ပှၤစ့လၢ တၢ်သ့ၣ်တဖၣ်န့ၣ် ကဘၣ်လဲၤတဝီပူၤန့ၣ် အိၣ်ဒံးဖးယံၤဖိညါတစဲးဖိနၤန့ၣ် တၢ်လီၢ်လီၤပျီဖဲန့ၣ်နၤ ဘၣ်တဘျီန့ၣ် တၢ်တဲဝဲဒၣ် အဝဲထိၣ်ထီၣ်ခိၣ်လိၤလၢတဝီပူၤန့ၣ် အဝဲလဲၤဝဲဒၣ်န့ၣ် အဝဲလဲၤဝဲဒၣ်လဲၤ လဲၤဝဲဒၣ်လဲၤ လဲၤတဖျၢၣ်ဖိန့ၣ် တၢ်တဲပှၤဟဲကံၣ်လၢယံၤတဂၤနၤဧၢ, တၢ်ပိာ်မုၣ်တဂၤန့ၣ် ဟဲကိးပသူညါ, မၤစၢၤယၤက့, မၤစၢၤယၤထံမီ, မၤစၢၤယၤထံမီနၤ, ပှၤကိးပသူန့ၣ် ကွၢ်လီၢ်ခံခီန့ၣ် ဒ်ပှၤကမၤသံယၤ, မၤစၢၤတထံ, မၤစၢၤတထံနၤ ပှၤ ဘျီကၠီထိၣ်ပှ့ၤန့ၣ် ကွၢ်ကၠီန့ၣ်ထံ တၢ်ပိာ်မုၣ်တဂၤန့ၣ် အတၢ်ဟဲကံၣ်ညါ, ကိးတၢ်ဃံဖုဒုမတၤဖုဒုဟဲကံၣ်ဒီးဘၣ်ညါန့ၣ် ကပၢၤပြိကန့ၢ်ခါနၤ, ပှၤလၢလီၢ်ခံန့ၣ် တၢ်တဲဝဲဒၣ်ဟဲဒီးလၢပှၤပိာ်ခွါတဒူၣ်နၤဧၢ, ပှၤပိာ်ခွါတဒူၣ်န့ၣ် မဲာ်ညါန့ၣ် ပာ်တဖးတံၢ်တဂၤ, ဟဲနကိးညါဃုဂၤနွံဂၤက့ ဟဲကၠီဒီးကျိတဝၢ်နၤဧၢ, ပှၤတၢ်ကိးပသူနၤဧၢ, ဖိဒိၣ်မုၣ်ကံၣ်နီၢ်ကဲရ့ၣ်ဒ်လဲၣ်, တမ့ၢ်လၢနကံၣ်ကပူၤလီၤဘၣ်, တၢ်ယိာ်, တၢ်ယိာ်မုၢ်ပှၢ်, ကံၣ်နီၢ်ကဲလဲၣ်တဂ့ၤနီၤ, နကံၣ်နီၢ်ကံၣ်ကံၣ်နကံၣ်တပူၤယၤတခးသံနၤလၢကျိလီၤ, နအံၤနဟးမၤသံဝဲညီနအီၣ်တူၢ်အီၣ်ကျိၤပှၤကူပှၤကညီဒီးကံၣ်နီၢ်ကဲရ့ၣ် ပှၤတၢ်ပိာ်မုၣ်န့ၣ် ကံၣ်ခီခီန့ၣ် ကွၢ်လီၤပၠးလီၢ်ခံခီန့ၣ် တၢ်တဲအီၤဖါတံၢ်ဧၢ, သးတမ့ၢ်တၢ်ယိာ်တၢ်ပျဲၤတၢ်ဝံတၢ်နါဘၣ်, သးတမၤသံပှၤကညီအီၣ်တူၢ်အီၣ်ကျိၤတၢ်နီတမံၤဘၣ်, တၢ်ဆိကမိၣ်န့ၣ်ကမၣ်လံ. ဆိကမိၣ်ကမၣ်ဝဲလဲၣ်, ထံပှဲၤမဲာ်ဒီးကံၣ်တဂ့ၤနၤဧၢ. ပှၤတၢ်ပိာ်မုၣ်န့ၣ် ကိးပသူညါ, မၤစၢၤဝဲယၤတဂၤက့မီၤ, မၤစၢၤဝဲယၤတဂၤက့မီၤနၤ, ဟဲကံၣ်ဘူးဒီးဘူးတၢ်ကွၢ်ကၠိလၢတၢ်မဲာ်ညါန့ၣ်, ဖျါတၢ်ပိာ်ခွါဖဲန့ၣ်တဂၤနၤ အတၢ်ဘိခိၣ်ဘိနၢ်နၤဧၢ. ပှၤတၢ်ပိာ်ခွါန့ၣ် ဘၣ်ဖဲဖါထိၣ်ပှ့ၤန့ၣ်, တဘျီန့ၣ် ဖါထိၣ်ပှ့ၤန့ၣ် အဲၣ်ဒိးဆါကွၢ်ဒ်နၤဧၢ. တဘျီန့ၣ် ဘုးလီၤတၢ်လၢအထၢၣ်ပူၤန့ၣ် အထၢၣ်ဝဲဒ်သိးဂ့ၢ်ဧါ မ့ၢ်ဒ်သိးဆှါအိၣ်တဆၢယဲ, ပှၤရိးပာ်တၢ်အူတၢ်ပီမုၢ်မုၢ်နီၢ်နီၢ်လီၤ. တဘျီန့ၣ် အဝဲထၢၣ်န့ၣ် အဝဲရိးဝဲတၢ်အူတၢ်ပီန့ၣ် ကွံာ်ထီၣ်လၢတၢ်ဖးဖီန့ၣ်နၤ. ကွံာ်ထီၣ်တၢ်ဖးဖီန့ၣ် တၢ်တဲဝဲအဂ့ၢ်ဆှါတခါန့ၣ် အတၢ်ထီၣ်ဖီတၢ်ဖးဖီန့ၣ်နၤ. တၢ်မၤတၢ်တကဲတၢ်နီတမံၤဘၣ်. ထီၣ်ဖီဖဲတၢ်ဖးဖီတဖျၢၣ်ဖိလီၤန့ၣ် အတၢ်ဟဲက့ၤဒၣ်လၢအအိၣ်နၤ. သ့ၣ်ညါဒၣ်လံ, နတဘျီလၢကျဲၤကးခိၣ်ကျဲၤ ကျဲၤလၢပုၢ်န့ၣ်ဒီးဖဲထၢၣ်ပူၤဃဲ. တဘျီန့ၣ် တၢ်ပိာ်မုၣ်န့ၣ် ဟဲကံၣ်ဘူးဒီးဘူးဒီး ဟဲကံၣ်တုၤဒီးဖဲတၢ်ပိာ်ခွါန့ၣ် တၢ်တဲအီၤခွါတံၢ်ယၤဒုးတဲဘၣ်ဘၣ် မၤစၢၤယၤတထံၣ်ဝဲဒုး. တၢ်ပိာ်မုၣ်န့ၣ် ကံၣ်ခူသူၣ်အီၤဖဲဖါထိၣ်ပှ့ၤလီၢ်ခံန့ၣ်, တဘျီန့ၣ် ပှၤဖါတံၢ်တဖုန့ၣ် ဟဲတုၤလံနၤ. တၢ်တဲအီၤဖိဒိၣ်, ဒိၣ်ဖုဧၢ မၤတဂၤလဲၣ်, ပျဲကျဲပျဲကျဲ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်တဘၣ်ဆဲးဃာ်လၢနၤဘၣ်နီၤ. တၢ်မံၤမံၤတမျိုးမျိုးအံၤန့ၣ် နကျဲအိၣ်နလဲၤ မၤတ့ၢ်တၢ်ဝဲတဂ့ၤ. အအံၤန့ၣ် တၢ်ပိာ်မုၣ်တဂၤန့ၣ် တမ့ၢ်လၢပှၤကူပှၤကညီလၢၤဘၣ်, အိၣ်တၢ်ဒီးအယိၤအပျဲၤလံ. အဃိန့ၣ် ပထံၣ်ပှဲၤမဲာ်လီၤ အတၢ်အီၣ်တူၢ်အီၣ်ကျိၤပှၤကူပှၤကညီန့ၣ်. အဃိန့ၣ် နမ့ၢ်မၤစၢၤဒံးတၢ်ပိာ်မုၣ်တဂၤဒ် ဘၣ်သ့ၣ်သ့ၣ်ဒီးတၢ်ပိာ်မုၣ်န့ၣ် ကမၤသံနၤဘၣ်ဖုးနၤ. တၢ်ပိာ်မုၣ်န့ၣ် မ့ၢ်တမၤသံဘၣ်ဖုးနၤဘၣ်ဒီး လၢပှၤပကမၤသံနၤတၢ်တဲဧါ. တဘျီန့ၣ် တၢ်ပိာ်မုၣ်န့ၣ် ကွၢ်ထီၣ်ဝဲဒၣ်ဖါတံၢ်တဖုန့ၣ် တၢ်တဲအီၤဖါတံၢ်ဧၢ, သးဝဲဒၣ်သးဂ့ၢ်သးကျိၤန့ၣ် သုသ့ၣ်ညါကကၠီဒီလီၤ, သးတမ့ၢ်လၢပှၤဝံပှၤနါဘၣ်, သုဆိကမိၣ်တၢ်န့ၣ်ကမၣ်လံ. ဖါတံၢ်ဘၣ်တၢ်မဲာ်ညါန့ၣ် ဆိကမိၣ်တၢ်ကမၣ်ဝဲလဲၣ်ဒ်တဲ, ပထံၣ်ပှဲၤမဲာ်ဒီး နဆၢထၢၣ်ဖဲပှၤသံကပၤန့ၣ်ဒီး, အဒ်နကတဲလၢနတမၤသံပှၤညီ နတအီၣ်ပှၤကညီဒ်တသ့ဘၣ်နၤ, ဒ်ဖါတံၢ်ဒ်ကဘၣ်ဖီၣ်နၤ ကဘၣ်မၤသံနၤလီၤနၤ. ဝဲန့ၣ်တၢ်ပိာ်မုၣ်န့ၣ် ဖီၣ်ဃာ်ဝဲဒၣ်သ့ၣ်တံၢ်ဝဲဒၣ်ကၠီထိၣ်ပှ့ၤအစုန့ၣ်ဃ့ဃ့, တၢ်တဲအီၤခွါဧၢ ကၠီဧၢ ဒ်မၤစၢၤတထံၣ်နၤ. နတဘျီန့ၣ်ဝဲန့ၣ်, တဝီသးပှၢ်ဒီးကျဲနီၤ ပျဲနီၤဖိဒိၣ်, တၢ်မ့ၢ်ကၠီထိၣ်ပှ့ၤန့ၣ် တတဲပိၢ်တဲဘၣ် ကွၢ်ဆိဝဲတၢ်အိၣ်သးန့ၣ် မ့ၢ်ကမၤသးဒ်လဲၣ်. ပှၤနၤ, တဘျီန့ၣ်ဘျီန့ၣ် တၢ်တဲဒၣ်တၢ်ပိာ်မုၣ်န့ၣ် တဲဝဲဖါတံၢ်သ့ၣ်တဖၣ်န့ၣ်, တၢ်တဲအီၤဖါတံၢ်ဧၢ, နသုလဲၤသ့ၣ်ညါကလီၤဧါ, လၢသးကဲဒၣ်သးတၢ်ယိာ်တၢ်ပျဲၤန့ၣ် သးတကဲတၢ်ယိာ်တၢ်ပျဲၤတၢ်ဝံတၢ်နါဒီး သုတၢ်ဆိကမိၣ်န့ၣ်ကမၣ်ဧါ. တကမၣ်ဘၣ်ဖိဒိၣ်မုၣ်, နၤန့ၣ်လီၤ တၢ်ယိာ်တၢ်ပျဲၤ. ဒီးတၢ်ပိာ်မုၣ်တၢ်တဲအီၤ ယၤနာ်က့သ့ၣ် ယတသ့ၣ်ညါလီၤတံၢ်ယဘၣ် ယကဒုးဖီၣ်ယသးကသ့ယလဲၣ်. နသုနာ်က့သ့ၣ် သးနာ်အီၤတဘူၣ်ယဘၣ် မ့ၢ်သုကဲဒၣ်တၢ်ယိာ်တၢ်ပျဲၤ အိၣ်တနံၤနတဲတမ့ၢ်အီၤ, တၢ်လၢတၢ်ယိာ်တၢ်ပျဲၤသ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် မၤဘၢမဲာ်သၣ်ဘိၣ်ဘၢမဲာ်သၣ်ဒီး, အဃိန့ၣ် ကၠီသူကၠီဝါသးတသ့ၣ်ညါယဘၣ် သးဆိကမိၣ်နသုယလီၤအဃိန့ၣ်, နကဖီၣ်သးဒ်သ့ဝဲလဲၣ်. အဝဲတဲအီၤန့ၣ်န့ၣ် ဖါထိၣ်ပှ့ၤန့ၣ် ဘၣ်လၢအဝဲဘိၣ်မဲာ်ဘိၣ်နၢ်လီၤဒီး ပှၤ, အဝဲထုးလီၤဖျါဝဲအခးန့ၣ် ထုးဖျါထီၣ်အမဲာ်သၣ်လီၤဒီး မၤဖျါထီၣ်ဝဲဒၣ်, တမ့ၢ်လၢပှၤအၢပှၤသီမးနီၤ. တဘျီန့ၣ် ဖါထိၣ်ပှ့ၤန့ၣ် ကွၢ်ဝဲဒၣ်ဖါတံၢ်တဖုန့ၣ်နီၤ ကဲတၢ်တဲအီၤဖါတံၢ်ဧၢ, တမံၤမံၤတမံၤမံၤန့ၣ်ပှၤ, တၢ်ပိာ်မုၣ်အီၤဒီး တမ့ၢ်လၢတၢ်ဝံတၢ်နါဘၣ်, ကဲဒၣ်ပှၤဂ့ၤပှၤဝါလီၤ, ပှၤကညီမုၢ်ဆ့ၣ်မုၢ်ဂီၤ ပှၤဒူဖိတဝီဖိဒ်သိးနၤပှၤလီၤ, တမ့ၢ်လၢအိၣ်ဒီးအယိာ်အပျဲၤဝံအနါဘၣ် တၢ်တဲအီၤ. ဖါတံၢ်သ့ၣ်တဖၣ်န့ၣ် ပှ့ၤဒီးနီၤ ဟဲဖိဒိၣ်, နတဲကြီမတၤဒုလဲၣ်ဒ်လဲၣ်, လဲၤသ့ၣ်ညါကလီၤ တၢ်ပိာ်မုၣ်အံၤအိၣ်ဒီး အကဲဒၣ်ပှၤဂ့ၤပှၤဝါ တမ့ၢ်တၢ်ယိာ်တၢ်ပျဲၤဘၣ်န့ၣ် ပျဲကျၢၤနီၤဒ်လဲၣ်, နတပျဲကျၢၤယၤကခးနၤလၢကျိ, နအဲၣ်ဒိးသံလၢပစုဧါ. ပှၤတဲကတၢၢ်န့ၣ် တၢ်ဖါတံၢ်တဖုဒီးပှၤဒူဖိတဝီဖိတဖုန့ၣ် ပညိၣ်ထီၣ်ကျိလိၤတၢ်လၢ ဖါထိၣ်ပှ့ၤန့ၣ်နၤ. ဖါထိၣ်ပှ့ၤဒီး တၢ်အိၣ်ဂၢၢ်တပၢၢ် ဒ်သိးတပျံၤကျိပျံၤဝၣ်ဘၣ်နၤ. တဘျီဖါထိၣ်ပှ့ၤန့ၣ် ဘုးလီၤတၢ်လၢအထၢၣ်မုၢ်န့ၣ် ထုးတၢ်အဖိလၢပနၢ်ဒ်နၤ. ရိတၢ်အူတၢ်ပီန့ၣ် ကွဲးထီၣ်လၢတၢ်ဖးဖီန့ၣ် လၢကွဲးတၢ်ဖးဖီန့ၣ် တၢ်ကပီၤနီၣ်ညါမျး လၢညါဘီ ဘီန့ၣ် အလၢတၢ်လီၤတဲာ်တုၤဝဲအခိၣ်ဒ့န့ၣ် တၢ်တဝၢ်ကဲထီၣ်ပနၢ်ဖးသူဖးဒိၣ်ဒ်နၤ ဖးဒီးဖိညါ ကရူ ကရူ ကရူ. ဝဲတၢ်တဲဝဲဒၣ် ဝၤညါဟီၣ်ခိၣ်န့ၣ် ကျီးညါညါတကၢ တကၢတကၢတကၢနၤ ပှၤပနၢ်တဒုန့ၣ် အလိၤနာ်ကသ့ၣ် အ့ကွဲးန့ၣ် ပှဲၤဖျါညါဘီက့ၢ် အ့ကွဲးလံာ်မဲာ်သၣ်ဖျၢၣ်လဲၤလဲၤနၤ, ဝ့ၢ် ပှၤဒူဖိတဝီဖိဒီးဖါတံၢ်ဂၤန့ၣ် ဖုမၤစၢၤဖုဒီး ဝဲတနီၤဂုၤလၢခံန့ၣ် ခီၣ်ပာ်ကဲၤလီၤဃံအိၣ်ဒီးတနီၤနၤဧၢ, ဝ့ၢ် တဘျီန့ၣ် အဝဲသ့ၣ်သ့ၣ်န့ၣ် ကၠီထံမၤသးယဲနၤ, တဘျီဒီး တၢ်တဲဝဲဒၣ်ကၠီထိၣ်ပှ့ၤန့ၣ် တဲဝဲဒၣ်ပှၤဒူဖိတဝီဖိဒီးဖါတံၢ်ဂၤန့ၣ်နၤ, ကဲ ပုၢ်ဖိဝဲၢ်ဖိသ့ၣ်ဧၢ တၢ်တဲအီၤဖါတံၢ် အဃိန့ၣ် ယအါမးခါပူၤ မ့ၢ်ဘၣ်ဃးလၢခွါမုၣ်တဂၤဒီး တမ့ၢ်လၢပှၤဝံပှၤနါဘၣ်. မ့မ့ၢ်ဒၣ်ပှၤဝံပှၤနါလၢအိၣ်ဒီးအယိၤအပျဲၤဒီး သးပနၢ်တဒုဒီး တယွဲဘၣ် တၢ်ဘျၢၣ်အပှ့ၤလီၤလးဖးယံာ်လံ တၢ်တဲအီၤ. အဃိန့ၣ် တၢ်ဂ့ၢ်တၢ်ကျိၤက့သ့ၣ်တဖၣ်ဒီး သးဆိကမိၣ်န့ၣ်ကနၢ်ပၢၢ်လီၤမး. ပှၤပနၢ်ဒုန့ၣ် ခိးလဲၤလိၤနၤ အကစၢ်မ့ၢ်ဟ့ၣ်လီၤမ့ၤဒံးဘၣ်ဒီး ဟ့ၣ်လီၤခွဲးဒံးဖးပျဲၢ်ဘျၢၣ်ဝဲဒူဖိတဝီဖိန့ၣ်ကွၢ်ဒီးဂ့ၤနၤဧၢ. တဝီသးပှၢ်နာ်ကသ့ၣ် လၢကျိၤလၢကျါဒီး တစဲးတမှဲၤဒီး ကျဲယၤတၢ်အူတၢ်ပီအခိၣ်ဖျၢၣ်ခံဖျၢၣ်နာ်ကသ့ၣ် ကပလၢၢ်ဘၣ်ဒီးကနၢ်ပၢၢ်ဝဲယဲနၤဧၢ. ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် ဂဲၤထၢၣ်လံနၤဧၢ. ဂဲၤထၢၣ်န့ၣ်ကွၢ်ထွဲဃဲ ဃဲ တၢ်တဲအီၤဖိဒိၣ် ဖါတံၢ်နာ်ကသ့ၣ်ဒီး တမ့ၢ်လၢတၢ်သ့တၢ်ဘၣ်တအိၣ်မ့ၢ်ဘၣ် အိၣ်ယမ့ၢ်တစဲးဝဲတမှဲၤဖိဆၢခိးဘၣ်ဃးလၢတၢ်သ့တရၢၣ်ဒီး သးနၢ်ပၢၢ်လီၤ တမံၤမံၤတမံၤမံၤဒီး ဖါတံၢ်နာ်အီၣ်နၤဒၣ်ဝဲ. အဃိန့ၣ် ဖါတံၢ်သ့ၣ်ညါလီၤ ပတုၤလၢနပနၢ်တၢ်အူတၢ်ပီတဒုမး မ့ၢ်တဘျၢၣ်တၢ်ပိာ်မုၣ်တဂၤန့ၣ်ဘၣ်ဒီး တၢ်ပိာ်မုၣ်တဂၤန့ၣ် မ့ၢ်ဒၣ်လၢပှၤဂ့ၤပှၤဝါလီၤ. အဃိန့ၣ် ဝံသးစူၤလီၤ. အဃိန့ၣ် သးဝဲဒၣ်ဒီး ပှၤကိးသးလၢတဝီသးပှၢ်လီၤ တၢ်တဲအီၤဖိဒိၣ်. အဃိန့ၣ် သးတဝီန့ၣ်အိၣ်ဒၣ်လၢမဲာ်ညါဖဲန့ၣ်တကုာ်န့ၣ် သးမ့ၢ်ဒၣ်တဝီသးပှၢ်လီၤ. အဃိန့ၣ်ဒီး ယဒုးဝံသးစူၤ လၢပတတူၢ်လိာ်ခီၣ်ဆၢနၤဘၣ်လၢမုာ်မုာ်ခုၣ်ခုၣ်တၢ်အဲၣ်တၢ်ကွံဘၣ် တၢ်တဲအီၤဖိဒိၣ်. တဝီသးပှၢ်န့ၣ် တဲဝဲကတၢၢ်လၢကွၢ်ဃီဖိဒိၣ်မုၣ်န့ၣ် တၢ်တဲအီၤဖိဒိၣ်မုၣ် တတဲဝံသးစူၤယလီၤ. ဖါတံၢ်ဒုးဆိကမိၣ်ကမၣ်ဘၣ်နၤ တၢ်ဘၣ်မနုၤဃိလဲၣ် ဒီးတၢ်ဂ့ၢ်တၢ်ကျိၤကဲသးဂ့ၢ်နၤဂ့ၤပှၤဂ့ၤဒီးပှၤဆိကမိၣ်ဝဲ တၢ်တဲအီၤအဃိန့ၣ် ဝံသးစူၤအီၤ တၢ်တဲအီၤဖိဒိၣ်မုၣ် ဖိဒိၣ်မုၣ်တၢ်တလီၢ်နီတမံၤဘၣ် တၢ်တဲအီၤဖါတံၢ် တမံၤမံၤတမံၤသးနာ်ကသ့ၣ်ဒီး လၢသးတၢ်ပျံၤတၢ်ဖုးဒၣ်ဒီး သးဘၣ်စံၣ်လီၤ မ့တမ့ၢ်သးမ့ၢ်ဒိးဖီၣ်သးသးဒီးသုကမၤသံသး. တဘျီန့ၣ်တဲကတၢၢ်န့ၣ် ကွၢ်ထီၣ်ဝဲကၠီထိၣ်ပှ့ၤမံၤသၣ်န့ၣ်နၤ ကဲတၢ်တဲအီၤကၠီဧၢ ခွါဧၢ, တမံၤမံၤတမံၤလၢတၢ်ဘျုးလီၤနၤ, ပှၤမ့တမ့ၢ်လၢနဃိဝဲဒီးဘၣ်ဒီး ခါဆူမဲာ်ညါဒီးတၢ်ကကဲသးသးကလဲၣ် မၤသးတယာ်တဘၣ်ဘၣ် တၢ်တဲအီၤ. တဘျီမ့မ့ၢ်လၢကၠီထိၣ်ပှၤန့ၣ် ကွၢ်တၢ်အိၣ်သးက့ၤဘၣ်လီၢ်ဘၣ်စးလံ ဒ်သိးခံခီယၢ်ပာ်တဆိကမိၣ်ကမၣ်သးဘၣ်ဘျီဒီး အဝဲရိးအတၢ်အူတၢ်ပီန့ၣ် ပနၢ်ဒုန့ၣ် ဟဲက့ၤလီၤတဲဖဲစုညါသးပူၤဒီး ကဲထီၣ်တၢ်အိၣ်ဖှိၣ်တဒုန့ၣ် တဘျီပုၢ်နုာ်ဂ့ၤထၢၣ်ပူၤနၤ ပုၢ်နုာ်ဂ့ၤထၢၣ်ပူၤလီၤဒီး ကွၢ်ဒၣ်တဝီသးပှၢ်မဲာ်သၣ်နၤဧၢ, တမ့ၢ်ဘၣ်ဖါတံၢ်တဝီသးပှၢ်ဧၢ, တမံၤမံၤတမံၤမံၤန့ၣ် နသုဒူနသုဒူတဝီန့ၣ် မ့ၢ်မတၤဒုကဲထီၣ်သးတမံၤလဲၣ်, မ့ၢ်တၢ်ယိၤတၢ်ပျဲၤ မ့ၢ်တၢ်အၢတၢ်သီတကၠိကၠိဟါဟါ, အဃိန့ၣ် မံၤမံၤတမံၤမံၤ နတဲပျးဝဲသးသ့တမံၤယီၤယၤ တဝီသးပှၢ်တဲပျးသ့လီၤမၢ် တၢ်တဲအီၤဖိဒိၣ်ပှၤ ပှၤနာ်ကသ့ၣ် ပတၢ်ဘူၣ်ညါဖးဂ့ၤညါလၢပဟဲတိဒီးသရၣ်လၢအညါဘီၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ဆူၣ်တမီၢ်ဒီးပှၤနၤ, ပဟးဃုဒီးပဟးဃုဖးယံာ်လံ ပတတိၢ်ဘၣ်, တမံၤမံၤတမံၤမံၤနၤကဲ, ပမ့ၢ်တဲဒၣ်ယံာ်လၢမုၢ်ကဟါလီၤန့ၢ်ပှၤ မုၢ်ကဘၣ်လီၤန့ၢ်ပှၤဒီး တၢ်တဲအီၤဖိဒိၣ် ပက့ၤပျးလၢကျဲခီခီ ပတဲသကိးပျးတၢ်ခီခီဒီး တၢ်တဲအီၤ တဲကတၢၢ်လီၤဒုန့ၣ် တၢ်တဲဝဲဒၣ် ပှၤကၠီထိၣ်ပှၤန့ၣ် ကးပ့ၤထီၣ်ဒီးအမဲာ်သၣ်ဒီးနၤ, ကးပ့ၤထီၣ်ဒီးသးမဲာ်သၣ်လီၤ တၢ်ပိာ်မုၣ်ဂၤန့ၣ် လၢဟဲက့ၤပျးဝဲဒၣ်ပှၤဒူဖိတဝီဖိခံန့ၣ်, ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ် တဝီသးပှၢ်န့ၣ် တဲပျးဝဲဒၣ်ဘၣ်ဃးလၢ ဖးထိၣ်ပှ့ၤတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤနၤ တၢ်တဲအီၤန့ၣ်, ကဲတၢ်တဲအီၤဖိဒိၣ်, ပဒူပတဝီဒီးလၢညါခီၣ်ထံးခီၣ်ဘိအခါဒီး တၢ်အၢတၢ်သီတၢ်သံတၢ်ပှၢ်ဒီးတကဲသးနီတဘျီဘျီယီၤ ဖဲတၢ်ခံသီသၢသီန့ၣ် ပှၤနးနးကျၢၤကျၢၤ, ဖဲတၢကတၢၢ်တနၤန့ၣ် အဝဲဒၣ်တၢ်ယိၤဝဲဒၣ်တဒု, တၢ်ယိၤတဒုန့ၣ် အတၢ်ဟဲလီၤဖဲပှၤဒူဖိတဝီပူၤန့ၣ် ခီၣ်ထံးခီၣ်ဘိန့ၣ် အတၢ်ဟဲအီၣ်ဝဲဒၣ်ပှၤထိၣ်ပှၤဆီလီၤ. အဃိန့ၣ် ပှၤဒူဖိတဝီဖိထံၣ်ချုးဝဲဒၣ်, ဖဲခံနၤတနၤဒီးန့ၣ် တဲဝဲဒၣ်အတၢ်ဟဲအီၣ်ဒီးလၢပှၤကျီၢ်ပှၤပနၢ်, ဟဲအီၣ်ပှၤကျီၢ်ပှၤပနၢ်န့ၣ် အတၢ်သံညါတဘျုးဒုညါ, တၢ်မုာ်လီၤဆီဒၣ်တၢ်လၢ ဖဲမနၤကီးတနၤန့ၣ် တၢ်တဲဝဲဒၣ်, အဃိန့ၣ် ဖဲသၢနၤတနၤန့ၣ် လီၤပျံၤဒိၣ်ကတၢၢ်လီၤ. တဘျီညါန့ၣ် အတၢ်အီၣ်လၢပှၤကူပှၤကညီတဲဝဲဒၣ်, အီၣ်ပှၤကူပှၤကညီမၤသံပှၤကူပှၤကညီဝံၤန့ၣ် တၢ်မၤ တၢ်ဖိဒိၣ်မုၣ်ဒီးဖိဒိၣ်မုၣ်လီၤတၢ်န့ၣ် အတၢ်ဟဲထံၣ်ချုးဝဲဒၣ်ဘျီဒီး ဆၢထၢၣ်ကွၢ်တၢ်ယဲန့ၣ်ဒီး ဘၣ်လၢပဟဲထံၣ်ဘျီဒုးနၤဂ့ၤပှၤဂ့ၤဒီး ပဆိကမိၣ်ကမၣ်ဝဲန့ၣ် တၢ်တဲအီၤအဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်လဲၤသးက့လီၤ တၢ်တဲအီၤဖိဒိၣ် တၢ်တဲအီၤပှၤကၠီထိၣ်ပှ့ၤန့ၣ် ကျဲကျဲခိၣ်ကျဲ ကျဲကျဲ တဲပျးကီကီက့ၤကီကီ တဲပျးကီကီက့ၤအီၤန့ၣ် ပှၤက့ၤတုၤလီၤမးဖဲတဝီခိၣ်ထီၣ်ယဲနၤ, က့ၤတုၤလီၤဖဲတဝီခိၣ်ထီၣ်န့ၣ် တဝီသးပှၢ်န့ၣ် ဟ့ၣ်အီၤလၢဝဲတကပၤန့ၣ် ဟ့ၣ်ဖးဒိၣ်ဟ့ၣ်ဖးဒိၣ်ညါယဲ တဝီသးပှၢ်ဟံၣ်န့ၣ်, တဘျီတဝီသးပှၢ်ဒီးပှၤတမှံၤန့ၣ် ဟဲက့ၤလီၤလံ ဟဲက့ၤလီၤ ဟဲက့ၤလီၤကွၢ်ကၠိဝဲလၢ တဝီသးပှၢ်ဟံၣ်ခီၣ်ထံးန့ၣ် ပှၤပှၤဒူဖိတဝီဖိအိၣ်ခိးဖဲန့ၣ် အိၣ်ညါဂၤ 10 ဘျဲၣ်ညါဒီး ဒီးကျိဒီးဝၣ်န့ၣ် အဝဲသ့ၣ်သ့ၣ်န့ၣ် ခိးလီၤပာ်ဝဲတဝီသးပှၢ်ခိၣ်လၢ ဖီၣ်ဝဲဒၣ်တၢ်ပိာ်မုၣ်န့ၣ် မ့ၢ်ချုးဒီး မ့ၢ်ဟဲက့ၤကၠီဒီး ပကသမံသမိးဒံး ဒွးယဲန့ၣ်နၤ, တဘျီထံၣ်လၢတဝီသးပှၢ်န့ၣ် အတၢ်ဟဲက့ၤဒီးလံ ဟဲက့ၤကွဲတၢ်ပိာ်မုၣ်န့ၣ် ဘၣ်ဆၣ်သနာ် အတၢ်ဟဲက့ၤဒီးလၢပှၤကညီတၢ်ဘိၣ်ခိၣ်သူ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 နၤ, ပှၤပှၤသ့ၣ်တဖုန့ၣ်ကသ့ၣ် တၢ်တဲဝဲဒၣ် ပှၤဂုၤထီၣ်ညါဒီး လၢတၢ်သူၣ်ဒိၣ်သးဖျိးဝံၤလီၤ မဲာ်ပိာ်ယုၢ်တဂၤန့ၣ် ဟဲက့ၤဘိဃီလီၤန့ၣ် တၢ်တဲဝဲဒၣ် ပှၤတဖုန့ၣ် ပညိၣ်လၢကျိနၤဧၢ ပညိၣ်ကျိတဝီသးပှၢ်တဲဖဲ တဲဝဲ ဒီပုၢ်ဝဲၢ် ဒီပုၢ်ဝဲၢ် ဖိဒိၣ်သ့ၣ်ကၢ်လံၤသ့ၣ် ဘှီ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 တဲဝဲဒၣ် အံၤန့ၣ် ပှၤတဂၤန့ၣ် တမ့ၢ်လၢပှၤယိၤပှၤယီၤဘၣ် ဟဲကဲဒၣ်ပှၤတမှံၤတပျီၤလီၤ တၢ်တဲအီၤ ဟဲက့ၤပၠးသးခံ တဲပၠးဝဲစ့ပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တတီၤလၢဘၣ်ဃးလၢဖိဒိၣ်မုၣ်အီၤဒီး တမ့ၢ်လၢပှၤဝံပှၤနါဘၣ်. စ့ပၠးဝဲတၢ်ဂ့ၢ်တၢ်ကျိၤန့ၣ် ပှၤအီၣ်တၢ်ဆၢကတီၢ်လၢပနံး 30 ညါက့နၤဧၢ, တုၤလၢဝံၤမးဒီးပှၤဒူဖိတဝီဖိသ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်နၤဧၢ, တုၤလၢပှၤဒူဖိတဝီဖိနၢ်ပၢၢ်လီၤန့ၣ် တၢ်တဲပှၤတဝီသးပှၢ်ဒ်န့ၣ် သူၣ်ခုသးခုက့ၤ လၢပှၤကဟဲမၤစၢၤအီၤန့ၣ်နၤဧၢ ပှၤတဘျီတဝီသးပှၢ်န့ၣ် အိၣ်ဖှိၣ်ဒီးရိဖှိၣ်လီၤ တဲဝဲပှၤပိာ်ခွါသ့ၣ်တဖၣ်န့ၣ် ကဲဖိဒိၣ်သ့ၣ်ကၢ်လံၤသ့ၣ် ဘၣ်ဃးလၢဒိၣ်ဖုသ့ၣ် အအံၤန့ၣ် တမံၤမံၤတမံၤမံၤဒီး တၢ်တနၤညါန့ၣ် ပကအိၣ်ခိးလီၤဝဲဒၣ်ဘၣ်ဃးလၢတၢ်ယူၤတၢ်ပျဲၤ တၢ်ဝံတၢ်နါ တၢ်အၢတၢ်သီသ့ၣ်တဖၣ်န့ၣ် အခိၣ်ဒံး အဃိန့ၣ် ပှၤကညီလၢသူၣ်ဒူသးဒူလၢအသးနၢၤသ့ၣ်တဖၣ်န့ၣ် တၢ်တနၤညါမ့ၢ်အိၣ်ခိးဒီးပှၤန့ၣ်အိၣ်ခိးသ့, တၢ်မၤပှၤကညီလၢအိၣ်ခိးမ့ၢ်တဘူၣ်ဘၣ်, အိၣ်ခိးမ့ၢ်တသ့ဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်, ပပာ်ဒ့ၣ်ပာ်ကမၣ်နသုဘၣ်. ဘၣ်ဆၣ်သနာ်က့ဒီး သုအိၣ်လၢသုဟံၣ်သုဃီ ဒီးသုကွၢ်ထွဲသုဖိသုမါဒီးဂ့ၤကဒီးတမံၤယဲ တၢ်တဲအီၤ, အဃိန့ၣ် ပတမၢန့ၢ်ဆူၣ်နသုဘၣ်, ကွၢ်ဖဲနကစၢ်သုသးလီၤ. ပှၤတဲကတၢၢ်လီၤန့ၣ် ပှၤဒူဖိတဝီဖိန့ၣ် တဲသကိးတၢ်နံၤနူၤ နံၤနူၤနံၤနူၤတဖျၢၣ်ဖိန့ၣ် တၢ်ပှၤပိာ်ခွါန့ၣ် အိၣ်တီဝဲဒၣ်ဃိးဂၤ, လၢအဂုၤအဂၤသ့ၣ်တဖၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီတဝီသးပှၢ်န့ၣ် ကိးကၠိထီၣ်မးန့ၣ် အၢ ပိာ်မုၣ်ပှၤ ကဲအံၤဒ်ပှၤတမှံၤတပျီၤဟဲဒ်နဖီအီၣ်တဲအီၤမ့ၤဖိထံဖိကသူဟီၣ်ဘီၣ်ဒ်မးနၤ, တဲဝဲဒၣ်, တဝီသးပှၢ်န့ၣ် အဖိမုၣ်တဂၤ ဖိခွါတဂၤ, က့ၤမၤစၢၤဝဲအမိၢ်န့ၣ် က့ၤဘၣ်ဃးက့ၤဖီအီၣ်တဲအီၤဒၣ်နၤဧၢ တဘျီန့ၣ် တၢ်တဲတဝီသးပှၢ်န့ၣ် နကွၢ်ဃီၤဝဲဒၣ်ဖိဒိၣ်ခွါတဂၤန့ၣ် နကဲဖိဒိၣ် တမံၤမံၤတမံၤမံၤန့ၣ် တံၤတဲမ့ၢ်ပှၤကိးယနမံၤနသၣ်ယဲလဲၣ်နၤ, တၢ်တဲအီၤဖါတံၢ်သးဝဲဒၣ်ဒ်ပှၤကိးမုာ်သးလၢဝဲဒၣ်ကၠီထိၣ်ပှ့ၤ ကၠီထိၣ်ပှ့ၤလီၤမၢ် တၢ်တဲအီၤ, တမ့ၢ်ဘၣ် တၢ်တဲအီၤဖိဒိၣ်ထိၣ်ပှ့ၤ, မ့ၢ်ဘၣ်ဃးလၢတၢ်တနၤညါအဂီၢ်န့ၣ်, မံၤဒ်သိးနလိၣ်ဘၣ်တၢ်မၤစၢၤမတၤဒုအိၣ်လဲၣ် တၢ်တဲအီၤတံၤတဲ, အဃိနမ့ၢ်လိၣ်ဘၣ်လီၤဒီးမတၤဒုလီၤ တဲပၠးသး တၢ်ဖိတၢ်လံၤသ့ၣ်မ့ၢ်ဂ့ၤ တၢ်တမံၤတမံၤလၢဖါတံၢ်ဃုမ့ၢ်ဘၣ်ဒီးဖါတံၢ်ကဃုန့ၣ်နၤ အဃိန့ၣ်သးဒီးသးပှၢ်သ့ၣ်တဖၣ်ဒီး ပကမၤစၢၤနၤစုတ့ၢ်ခီၣ်ထံး, အဃိန့ၣ် ပမၤစၢၤနၤမတၤဒုသ့လီၤ, နကဲတဲပၠးဒီးထံ တၢ်တဲအီၤ မၤစၢၤမ့ၢ်သ့ဒီးပကမၤစၢၤဖိဒိၣ်, အံၤဒ်ပကဘၣ်အိၣ်လၢတၢ်ဃူတၢ်ဖိးလီၤ တၢ်သူၣ်ဖျၢၣ်ဃီသးဖျၢၣ်ဃီလီၤ, ဘၣ်မနုၤစးဒၣ်မ့ၢ်တၢ်ဂ့ၢ်တၢ်ကျိၤကဲထီၣ်သးအံၤန့ၣ်, ပဒူဖိတဝီဖိသ့ၣ်တဖၣ်မုၢ်ဟါမ့ၢ်တုၤန့ၣ်, အိၣ်လၢတဂၤကစၢ်ဟံၣ်တဂၤကစၢ်ဃီဟးတဘူၣ်က့ၤတဘူၣ်လၢၤဘၣ်, အိၣ်ထီၣ်က့ၤပဖှဲးသ့ၣ်တဖၣ်လီၤ ပဟးလူၤစါကွၢ်တၢ်တဘျီတခီၣ်, ပကွၢ်ခူသူၣ်ခူလံာ်ဒၣ်န့ၣ် ပှၤနၤတဘျီန့ၣ် တၢ်တဲကၠီထိၣ်ပှ့ၤန့ၣ်နီၤ ပှၤဆိကမိၣ်တဖျၢၣ်, တၢ်တဲအီၤဖါတံၢ်ဧၢ, အဃိန့ၣ်မ့ၢ်ဘၣ်ဃးလၢတၢ်တနၤညါအဂီၢ်ဒီး သုတဘၣ်လိၣ်မၤစၢၤသးအါဘၣ်, တၢ်မၤသုအိၣ်လၢသုကစၢ်တၢ်လီၢ်တၢ်ကျဲဟံၣ်ပူၤဃီပူၤန့ၣ် ကွၢ်ခူသူၣ်ခူလံာ်ယဲန့ၣ်ကဲနီၤ, တၢ်မၤမ့ၢ်လီၤဘၣ်လီၤဒီးဒီးမၤစၢၤတစဲးဖိတမှဲးဖိဘၣ်လီၤ, ဘၣ်မနုၤဃိလဲၣ်သုသးသမူန့ၣ် အရ့ဒိၣ်ကတၢၢ်တစဲးဖိ အဃိန့ၣ်မ့ၢ်ဟဲကဲပသုတၢ်တမံၤလၢ်လၢ်လၢတၢ်သံတၢ်ပှၢ်ဒီး သးနာ်က့သ့ၣ်မၤမူနသုတသ့ဘၣ်, သးတၢ်သ့တၢ်ဘၣ်အိၣ်နာ်က့သ့ၣ်, သးမၤစၢၤနၤသ့ဝဲတစဲးတမှဲးလီၤ. အဃိန့ၣ်ဒ်န့ၣ်, ဒ်သိးသးပလၢၢ်ဘၣ်ဒ်သိးလၢ နတဝီဃၢၤမၤသးလၢပှၢ်ပူၤယီၤဖဲန့ၣ်တကုာ်န့ၣ်, သးပလၢၢ်ဒ်သိးလၢတၢ်ယိၤတၢ်ပျဲၤန့ၣ် တမ့ၢ်အိၣ်တဒုဘၣ်, တၢ်တဲအီၤဖါတံၢ်သ့ၣ်ဧၢ, သးပလၢၢ်န့ၣ် တၢ်ယိၤတၢ်ပျဲၤတၢ်ဝံတၢ်နါန့ၣ် အတၢ်အိၣ်ညါသၢဒုညါ, သၢဒုတကးဘၣ်န့ၣ် ဆူမဲာ်ညါလၢပှၢ်ယီၤပူၤကဒီးတကုာ်န့ၣ်, သးပလၢၢ်ဒီးအိၣ်ဒီးအခိၣ်ကတၢၢ်မနုၤတဒု အခိၣ်ကတၢၢ်ဒ်န့ၣ် သးပလၢၢ်ဘၣ်ဒ်သိးလၢအတၢ်အိၣ်ဒီးအတၢ်အူတၢ်ပီ အကၠိဆိၣ်တၢ်မး, အခိၣ် ယဆိကမိၣ်န့ၣ်ဘၣ်မ့ၢ်ဒၣ်အခိၣ်ကတၢၢ်လီၤ. တၢ်မၤလီၤကမၢကမၣ်ဘၣ်ယၤတကၠိၢ်ယဲ, လီၤကမၢကမၣ်ဘၣ်ယၤတကၠိၢ်လၢ တၢ်လီၢ်ခံကတၢၢ်တဒုန့ၣ်, ပှၤဝဲအီၤတဖှဲးန့ၣ် တမ့ၢ်လၢတၢ်ယိၤတၢ်ပျဲၤဘၣ်, မ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ. ပှၤဝဲအမုၢ်တၢ်ဒုဃိလၢဒ်မ့ၢ်ပှၤကဟုကယာ်ဒ်သးတဲာ်လီၤတံၢ်တဘၣ်ဘၣ်. အဃိတၢ်တနၤညါန့ၣ် သုတဘၣ်လိၣ်မၤစိၤမၤစဲးတၢ်နီတမံၤရ့ အိၣ်လၢဟံၣ်ခီၣ်ထံးဟံၣ်ထူၣ်ခီၣ်ထံး မ့ၢ်ဟံၣ်ပူၤ ကွၢ်ခူသူၣ်ခူလံာ်ကန့ၣ်တၢ်လီၤ. လၢမ့ၢ်ဟဲထီၣ်သးတလံၤတပျၢ်ဘၣ် မၤစၢၤမ့ၢ်သ့တစဲးတမှဲးဒီး မၤစၢၤကန့ၣ်တၢ်လီၤ. တၢ်တဲအီၤဖါတံၢ်ဧၢ, ဝဲ နတဲန့ၣ်ဖိဒိၣ်, အိၣ်တဘျုးဒုညါနၤန့ၣ်ဒ်တဲ, အိၣ်ခံဒုသၢဒုညါ လွံၢ်ဒုညါခဲလၢာ်ခဲဆ့န့ၣ်, ဒီးအိၣ်ဒၣ်ဒီးပှၤကညီတဒူၣ်အံၤ, မ့ၢ်အဝဲသ့ၣ်သ့ၣ်န့ၣ်ဒီး ဆိကမိၣ်ဆိကမးဘၣ်ယၤလၢတဲတဘၣ်ဘၣ် တၢ်တဲအီၤဖါတံၢ်ဧၢ, အဃိတၢ်တနၤညါဒီး သးကဟံးမူဒါတဲတဲဒၣ်ဝဲ တလိၣ်ကိၢ်ဘၣ် တၢ်တဲအီၤ, သးကမၤစၢၤနသုဒၣ်ဝဲ န့ၣ်တဲသကိးတၢ်ဖဲန့ၣ်နံၤနူၤ, နံၤနူၤနံၤနူၤတဖဲတဝီခၢၣ်သးန့ၣ် တၢ်တဲဝဲဒၣ်, တဝီသးပှၢ်န့ၣ် လဲၤဆီလီၤဝဲစိခံန့ၣ်တခံ, တခံတခံ တဝီခၢၣ်သးတၢ်လီၢ်ဖးလဲၢ်တတီၤန့ၣ်နၤ ဝံၤလီၤန့ၣ်န့ၣ် မ့မ့ၢ်လၢမၤဒီး ပှၢ်တယံာ်တမီၢ်ဖီတၢ်ဝံၤလီၤ တၢ်တဲကဲ ပှၤဖုပှၢ်ဧၢ, အံၤဒ်ဖီအီၣ်မ့ၤဖီအီထံဝံၤလံ ကသူဟီၣ်ဘီၣ် မၢပှၤတမှံၤအီၣ်မ့ၤအီထံ ဒီးတၢ်တဲအီၤဖိဒိၣ် ကဲ တမံၤတမံၤဒီး သးဆိကမိၣ်ဒီး နတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒၣ်, အဃိန့ၣ်ဒီး ဆိကမိၣ်မ့ၢ်နကလဲၤကက့ၤညီယဲၢ်ဘျဲၣ်နၤ, လဲၤက့ၤဒ်တၢ်တဲအီၤဖါတံၢ် သးဝဲဒၣ်သးဟံၣ်သးဃီတအိၣ်ဘၣ်, သးလဲၤတုၤန့ၣ်သးမံတုၤန့ၣ်လီၤ တၢ်တဲအီၤ. အဃိနတူၢ်လိာ်ခီၣ်ဆၢသးဒ်တၢ်ဘျုးတဆံးဘၣ်. တၢ်ဂ့ၢ်တၢ်ကျိၤန့ၣ် အရ့တဒိၣ်ဘၣ် တၢ်တဲအီၤ တဝီသးပှၢ်တဲအီၤ, ပက့ၤထီၣ်အီၣ်လၢအမံၤအီၣ်လၢထံအီၤ. တဲကတၢၢ်လၢအဝဲက့ၤထီၣ်ဟံၣ်ပူၤန့ၣ် ဒီးပှၤတမှံတပျီၤတဖုန့ၣ် အီၣ်ဝဲမ့ၤအီၣ်ဝဲထံနၤ, ပှၤအီၣ်ဒီးအီၣ် အီၣ်ဒီးအီၣ် အီၣ်တုၤလၢအီၣ်ဝဲဝံၤမးန့ၣ် ဆ့ၣ်နီၤတဲသကိးက့ၤတၢ်နံၤနူ နံၤနူ နံၤနူနၤ. တဘျီန့ၣ် တၢ်တဲဝဲဖဲန့ၣ် ကဘၣ်လၢမုၢ်လီၤလၢကစၢၢ်ချၢန့ၣ် ဘီဘီဘီဂီၤဂီၤဂီၤနၤဧၢ, နပှၤအိၣ်ဒီးကဒုးမုၢ်ကဟါလီၤနၤဧၢ. တဘျီဒီး ပကတဲမး ပှၤဖးတိၢ်ပူၤန့ၣ် တဲတဝီသးပှၢ်န့ၣ် တၢ်တဲအီၤကဲဖါတံၢ် တမံၤမံၤတမံၤမံၤဒီး သးကဟးလူၤစၢ်ကွၢ်တၢ်ဖဲန့ၣ် ဟံၣ်ဖိဃီဖိတဘျီဖိနီၤ တၢ်တဲအီၤ. တဲကတၢၢ်လီၤန့ၣ် တၢ်ဖးတိၢ်ပူၤန့ၣ် စံၣ်လီၤဖဲဟးလူၤစၢ်ကွၢ်တဝီ ဝဲတဝီသးပှၢ်အဟံၣ်တဖၣ်န့ၣ် အခိၣ်ဃၢၤန့ၣ် ယၢ်ဟီ ယၢ်အိၣ်ဒီးသ့ၣ်ခီၣ်ထံး အဝၣ်ခီၣ်ထံး အသုးခိၣ်ဆၢ မနုၤခိၣ်ဆၢန့ၣ် ပာ်ထီၣ်ဝဲတၢ်ဖိတၢ်လံၤတမံၤ လဲၤလဲၤလဲၤပာ်လီၤဝဲတမံၤ မ့ၢ်ပာ်မနုၤလဲၣ် ပာ်မနုၤလီၤတံၢ်တဘၣ်တက့ၢ်ဘၣ်နၤဧၢ. ကပာ်ဝဲတၢ်ဒီသဒၢတကၠိကၠိယၤသတဲပိစါန့ၣ် ပှၤဟးပာ်လီၤဝဲဃဲ ဃဲဃဲဝံၤလီၤန့ၣ် ဟဲက့ၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး အဝဲရိးတၢ်အူတၢ်ပီန့ၣ် တၢ်တဲဝဲဒၣ်တဝီသးပှၢ်အဟံၣ်ထူၣ်သ့ၣ်တဖၣ်န့ၣ် ပှဲၤထူၣ်လဲၣ် ဖးဖျဲၣ်ဆးညါလဲၣ် အ့ကွဲးကိးထူၣ်ဒဲးနၤဧၢ. ပှၤတုၤလၢဆးလီၤဝဲဝံၤနၤ ဖၠၣ်ပူၤန့ၣ် မုၢ်ဟါတုၤ မုၢ်ဟါတုၤလီၤဒီး အဝဲက့ၤထီၣ်လၢဟံၣ်ပူၤနၤ. က့ၤထီၣ်တုၤလၢဟံၣ်ပူၤလီၤဒီး မ့မ့ၢ်လၢပှၤဒူဖိတဝီဖိလၢပှၤဂုၤပှၤဂၤသ့ၣ်တဖၣ်န့ၣ် ပှၤပ့ၤမုၢ်ဖးဆါလၢာ်ကၠီ ပှၤအိၣ်လၢတဂၤကစၢ်ဟံၣ်တဂၤကစၢ်ဃီ တၢ်တသီၣ်တၢ်တသဲနၤဧၢ. ပှၤနၤတၢ်တဲမ့မ့ၢ်လၢပကတဲမးကၠီထိၣ်ပှ့ၤဒီး ပှၤတၢ်ဃၢသူၣ်ဃၢသးတကၠိယ့ၣ် ဘၣ်မနုၤဒ်သိးလၢညါန့ၣ် တိၢ်နီၣ်တၢ်ယိၤတၢ်ဖျၢၣ်ဒီး တိၢ်နီၣ်ဝဲယမး မၤဝဲဒၣ်တဘျီဒုဘျီဒု တၢ်မၤတၢ်တဘျီညါန့ၣ် ပှၤဘၣ်ကွၢ်ဆၢၣ်မဲာ်တဘျီဃီလွံၢ်ဒုနၤဧၢ. လွံၢ်ဒုန့ၣ်အကျါန့ၣ် တၢ်တဲအိၣ်ဒီးလၢတၢ်အူတၢ်ပီလၢအဆူၣ်ကတၢၢ်တကလုာ်ဒီး ပှၤတၢ်ဘၣ်ဒီးဘၣ်မၤပှၤတဃဲးနၤ ဆိကမိၣ်ဝဲဒၣ်န့ၣ် ပှၤတဝီသးပှၢ်နာ်က့သ့ၣ် ဟံၣ်ပူၤဃီပူၤန့ၣ် တၢ်တဲအိၣ်ညါဘှ့ၣ်ယုၢ်လၢတၢ်ခံးကျါန့ၣ် ဒီးပှၤသ့ၣ်နီၣ်တၢ်အံၤလၢပှၤကျိချံပှၤသၣ်လၢာ်ကၠီ တဘျီန့ၣ် အဝဲသ့ၣ်န့ၣ် အိၣ်ကဘၣ်လၢ 7 နၣ်ရံၣ်ဘျဲၣ်ဘျဲၣ် ဘူးထီၣ် 8 နၣ်ရံၣ်နၤဧၢ. တဘျီန့ၣ်ကလံၤန့ၣ် ဟဲထီၣ်ကသု ကသုကသုလီၤန့ၣ် တၢ်တဲဒၣ်ပှၤကၠီထိၣ်ပှ့ၤန့ၣ် အဝဲပလၢၢ်ဘၣ်တၢ်အၢတၢ်သီတကၠိယနၤဧၢ. တဘျီတဲဝဲတဝီသးပှၢ်န့ၣ် ကဲတၢ်တဲအီၤဖါတံၢ် တမံၤမံၤတမံၤမံၤန့ၣ် သုတဘၣ်လိၣ်စံၣ်လီၤတဂ့ၤနီၤ. မ့ၢ်စံၣ်လီၤနာ်က့သ့ၣ် စံၣ်လီၤအိၣ်ဖဲကီၢ်လၤဒ့ဘၣ်လီၤ ဖဲဟံၣ်ထူၣ်ခီၣ်ထံးဝါထူၣ်ခီၣ်ထံးနီၤ တဘၣ်လိၣ်ထွဲတၢ်ချၢတဂ့ၤ. အဃိန့ၣ် သးကံၢ်မူဒါတဝဲ ကွၢ်ဆိဘၣ်စၢၤန့ၣ်ကဲလံ တၢ်တဲအီၤ. အဒ်သးပလၢၢ်ဘၣ်တၢ်ဒူတၢ်ကိးအကၠိ သးကလဲၤလီၤဆိဘၣ်စၢၤတထံၣ် အီၣ်နဝဲတဲကတၢၢ်လၢာ်ဒီး ဝံၤဒီးထၢဝါနၤလၢန့ၣ် ပှၤပျၢ်စံၣ်လီၤယလီၤနၤဧၢ. တမ့ၢ်ကးပ့ၤဒီးမဲာ်သၣ်မဲာ်နါလၢကၠီလီၤ အိၣ်ဒီးဖးကမၣ်တဘ့ၣ်န့ၣ် တဘျီဝဲလဲၤလီၤ လဲၤလီၤလဲၤလီၤတုၤလီၤဖဲတၢ်ပျီပူၤန့ၣ် ဖဲတဝီခၢၣ်သးန့ၣ် ပကတဲမးတၢ်တၢ်ပျီဖးလဲၢ်ယဲ တဘျီန့ၣ် ဝဲဒၢဘံၣ်ဒီးကန့ၣ် ရိးတၢ်အူတၢ်ပီလံ ရိးဝဲဒၣ်တၢ်အူတၢ်ပီန့ၣ် နံၤနူ နံၤနူတယၢ်ဖိန့ၣ် ပှၤစိခံသ့ၣ်န့ၣ် ကဲကပီၤန့ၣ် ပှၤနစိခံသ့ၣ်ကဲမးကပြုၢ်ပာ်နၤဧၢ. တဝီသးပှၢ်ကွၢ်ဒ်မဲာ်သၣ်ချံကျိၣ်နၤဧၢ ဝ့ၢ်ဒီးဖိဒိၣ်ဒီးကၠိဆူၣ်အီၤဒ်နၤဧၢ. ဒီးစိခံသ့ၣ်တရၢန့ၣ်ဒီး ပှၤတမၤကဲနၤ ဝဲရိးတၢ်အူတၢ်ပီဒီးစိခံသ့ၣ်ကဲနၤမးမျးမျးနၤဧၢ. ပှၤ ဖဲတၢ်လီၢ်ဖဲန့ၣ် တခွ့တခွါန့ၣ် နကွၢ်ဒ်ကဲညါကပြုၢ်ပာ်နၤဝဲညါ ပှၤတဲကတၢၢ်လီၤန့ၣ် တဘျီန့ၣ် တၢ်တဲဝဲဒၣ်အဝဲရိးဒီးတဘျီန့ၣ် အဝဲစိလိာ်သးန့ၣ် အဝဲမၤလၢစုနၢခိၣ်လီၤနၤဧၢ ကဝီၤလီၤဝဲဒၣ်စံဖးလဲၢ်ဖဲန့ၣ်တကဝီၤနၤဧၢ. ရိးတၢ်အူတၢ်ပီန့ၣ် နံၤနူနံၤနူဆးလီၤဝဲအ့ကွဲးဝဲန့ၣ် တယၢ်ဖိန့ၣ် ပှၤဟဲစံၣ်လၢယၤတူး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  ဟဲစံၣ်ဘူးဒီး ဘူးဒီးဘူးတုၤဖဲတဝီခၢၣ်သးလီၤန့ၣ် တၢ်ကွၢ်လီၤနၤဧၢ ဘၣ်တၢ်ယိၤတဒုနၤ တၢ်အူတၢ်နါန့ၣ် အတၢ်န့ၣ် သရၣ်ဖိ သရၣ် သရၣ်တၢ်အူတၢ်ပီမၢ်နၤဧၢ, တၢ်မၤပလၢၢ်ဘၣ်ဒီး မ့ၢ်လီၤမၢ် သရၣ်တၢ်အူတၢ်ပီ တၢ်မၤတသ့ၣ်ညါလၢတၢ်ကၠိဆူယဘၣ်, အပလၢၢ်ဘၣ်တၢ်မၤပလၢၢ်တဘၣ်ထဲန့ၣ်ဒီးဘၣ်, ဘၣ်မနုၤတၢ်အူလၢအခိၣ်ဖၢၣ်ခါန့ၣ် ကးဘၢထီၣ်ဝဲဒၣ်တၢ်အူတၢ်ပီအကၠိကမီၤမး, အဃိန့ၣ်တပလၢၢ်ဘၣ်ဘၣ် ကိးလီၤဝဲ သဝီတဖျၢၣ်အံၤဒီး ပှၤဟဲမၤစၢၤတဘူၣ်နီတဂၤဒီး, ထီၣ်ထီမီၤလၢနၤတဂၤဒီး မ့ၢ်နဆိကမိၣ်သးနကဲမတၤလဲၣ်ဟါ, မ့ၢ်တၢ်တနၤညါဒီး တၢ်တပျဲပူၤနၤနီတကဲးကဲးဘၣ်, နဆိကမိၣ်ဒီးနမၤဝဲကန့ၢ်န့ၣ်ဧါ, ပှၤနၤ, တဘျီန့ၣ်ဘျီန့ၣ် တၢ်တဲဒၣ်ပှၤ မ့မ့ၢ်လၢကၠီထိၣ်ပှ့ၤန့ၣ် အဝဲမိၢ်ထီၣ်ခိၣ်နၤဧၢ, မိၢ်ထီၣ်ခိၣ်န့ၣ် ကွၢ်ဒၣ်ယၤဟီ, ယၤ, ဒ်သိးနတဲနမ့ၢ်လီၤ, ဒီးမ့ၢ်တၢ်တနၤညါသးပူၤအတပူၤဒီးတဲတဘၣ်ဘၣ်, ဘၣ်ဆၣ်သနာ်က့ဒီး ကခါဒ်န့ၣ် ကွၢ်ဒၣ်တၢ်ယိာ်ဒုန့ၣ် တၢ်ယိာ်ဒုန့ၣ် အကိာ်ပူၤန့ၣ် ကဲကန့ၢ်တၢ်သွံၣ်တၢ်သွံၣ်လၢလၢ တၢ်ဝံတၢ်နါဒုန့ၣ်, ပှၤဝဲကွၢ်ဃီတဲတၢ်ယိာ်ဒုန့ၣ်ကဲ, တၢ်ယိာ်, တမံၤမံၤတမံၤမံၤန့ၣ် နကစးလိာ်သးတခီတဂၤဟါ, မ့တမ့ၢ်နကအိၣ်ခိးလၢနတကိးဖဲန့ၣ် တဒုခံဒုန့ၣ်ဟါ, ဝဲတၢ်ယိာ်ဒုန့ၣ် တၢ်ပူၤဝံၤလီၤနၤ, နၤအံၤနဆိကမိၣ်ဆံးမးယၤတဘၢဘၢယၤန့ၣ်ဟါ, ယဘၣ်အိၣ်ခိးလၢမူတကိး, ကန့ၢ်နၤတဂၤမးန့ၣ် ယယၤတဘျဲဘၣ် ပှၤတဲကတၢၢ်နၤလၢတဲကတၢၢ်န့ၣ် တၢ်တဲဝဲဒၣ် ဟဲတဖိကနၤ, ပှၤဖျဲၣ်တမၤနၤ တုၤဒီးထူၣ်ယနၤ, ပှၤလၢန့ၣ် တချုးထၢဘၣ်သးဒီး ဘၣ်လၢဆၢထၢၣ်တဲဒၣ်ဒီး တတီဖိန့ၣ် တၢ်တဖိပှၤညါဖျိ တၢ်ဝၤဝဲဒၣ်, ဖးတိၢ်ပှ့ၤန့ၣ် ဖးတိၢ်ပှ့ၤန့ၣ် တၢ်တဲဖျိးမးဖဲန့ၣ် တကဒါခံကဒါနၤဧၢ, ဖျိးမ့ၢ်တကဒါခံကဒါလၢအဝ့ၢ်, ပှၤတဝၢဖိကွၢ်ဒီးအိၣ်တသ့ၣ်ခံ အိၣ်လၢဟံၣ်ပူၤန့ၣ် ပှ့ၤကွၢ်ဒီးကၠီထံသးမးဧၢ, တၢ်န့ၣ်ပှ့ၤလီၤလးလၢာ်လၢာ်ဒီးဆိကမိၣ်ဝဲ, ပှၤတၢ်ယိၤဒုးန့ၣ်ကွၢ်လီၤဝဲစုန့ၣ် ပှၤအဝဲနံၤနၤ ဘၣ်ဃးလၢသးစုမဲာ်ခီမဲာ်သ့ၣ်ထီၣ်ဒ်အ့ၣ်ရၤမးဒီး ဘၣ်တၢ်ဟိတၢ်ကီတၢ်ဖိတၢ်လံၤန့ၣ် ပှ့ၤလီၤလးကဖုလီၤလးသ့ၣ်ဖိဝၣ်ဖိမးပိာ်ကူပိာ်ခီဒီး, ထီၣ်ထီမးလၢနၤတဂၤဒီး နတၢ်တနုာ်ဝဲဒၣ် ပှၤလီၤပတြၢၤနၤဧၢ, ပှၤတဲာ်ကတၢၢ်လီၤဒီး, ဖးထိၣ်ပှ့ၤန့ၣ်ဂဲၤထၢၣ်လံနၤဧၢ, ဖးထိၣ်ပှ့ၤန့ၣ် တၢ်တဲရိးဝဲဒၣ်တၢ်အူတၢ်ပီန့ၣ်, တယၤဖိန့ၣ် တၢ်တဲဝဲဒၣ် လၢတၢ်ယိၤတဒုန့ၣ် ကဟဲဃီၤနၤဧၢ, တၢ်တဲဝဲဒၣ်န့ၣ် တဘျီန့ၣ် အဝဲဘုးလီၤတၢ်လၢထၢၣ်ပူၤနၤ တၢ်တဲဖးထိၣ်ပှ့ၤန့ၣ်, အဝဲထုးထီၣ်ဝဲဖဲအဂ့ၢ်ဆှါတခါန့ၣ် အိၣ်လၢအ့ကွဲးန့ၣ် ရိးတၢ်အူတၢ်ပီန့ၣ် ကွံာ်ထီၣ်လၢတၢ်ပာ်ဖီနၤ, ကွံာ်လၢတၢ်ပာ်ဖီန့ၣ် ပှၤတၢ်ကဲထီၣ်လၢပျံၤတဘိနၤဧၢ, ပျံၤလၢတၢ်အူတၢ်ပီန့ၣ်, လၢတၢ်ယိၤဒုန့ၣ် ကဟဲက့ၤတဖိန့ၣ် တကၠီၣ်ဖိန့ၣ် ပျံၤတဘိန့ၣ် တၢ်တဲဘံပာ်ထီၣ်န့ၣ် ဘံပာ်ထီၣ်န့ၣ် ပှၤဖးပျဲၢ်ဂဲၤပျုၢ်လဲၤလိာ်နၤဧၢ, ဂဲၤပျုၢ်န့ၣ်က့ တၢ်တဲဖးထိၣ်ပှ့ၤန့ၣ်တပျၢ်နၤဧၢ, ဖးထိၣ်ပှ့ၤန့ၣ်ရိးဒီးတၢ်အူတၢ်ပီဒီး, ရိးဒီးတၢ်အူတၢ်ပီတဖျၢၣ်ဖိန့ၣ် တၢ်တဲဝဲဒၣ်လၢ တၢ်တဲတၢ်နၢၣ်ပာ် တၢ်နၢၣ်ထံးဖဲ တၢ်ကတီၢ်ထံးဖဲန့ၣ်တက့ၢ်န့ၣ်, အတၢ်အိၣ်ဒီးမီၤကျီၢ်ဖဲန့ၣ်တခိၣ်ယ့ၣ်, လၢမီၤကျီၢ်ကပၤန့ၣ် တၢ်တဲဟဲထီၣ်လၢပျံၤတဘိနၤ, ပျံၤဘိန့ၣ် ဟဲဘျဲၣ်ဟဲဘျီတယၤဘၣ်ဘၣ်, ကဘၣ်ဖဲမုၢ်ဘၣ်လီၤမ့ၢ် ဖးထိၣ်ပှ့ၤလဲၤပာ်လီၤတၢ်တကၠိကၠိဧါဒီး, ပှၤပျံၤတဘိန့ၣ် ဟဲညါတဖုၣ်ဘၣ်, ဟဲယိၤန့ၣ် တၢ်တဲဝဲဒၣ်ပျ့ၤန့ၢ်ဝဲတၢ်ယိၤဒုန့ၣ်, ပျ့ၤန့ၢ်ဝဲတၢ်ယိၤဒုန့ၣ် အဝဲက့ၤထုးတ့ဝဲဒၣ်လၢ မီၤကျီၢ်ထူန့ၣ် ပှၤ ဝဲဘံပာ်န့ၣ် တၢ်ယိၤဒုန့ၣ် ကိးပသူညါ, ပျၢ်က့ၤယၤ, ပျၢ်က့ၤယၤမ့ၢ်ဖျဲၣ် ဝဲ တဘျီန့ၣ် ဖးထိၣ်ပှ့ၤဒ်တတဲအါတဲကၢဘၣ် တပျၢ်မးကွၢ်တၢ်လံၤတကံကၠီၣ်ဝဲခဲ, နပှၢ်ဒုန့ၣ်ဂဲၤပျုၢ်နၤ, ဒ့ဂဲၤပျုၢ်ဒီးဒ့ဃ့ဒီး ဒ့ဂဲၤပျုၢ်ဒီးဒ့ဃ့နၤ, ပှၢ်ကနၣ်ဝဲလိၤညါလီၤမးနၤ ဂဲၤပျုၢ်လၢဃ့လၢလိၤဒု ယကသးတပၢဝဲနၤ, တဘျီအိၣ်ကွံာ်ဝဲဃိကဒိနၤ, အိၣ်ကွံာ်ဝဲဃိကဒိတဖျၢၣ်ဖိန့ၣ် တၢ်တဲဝဲဒၣ်န့ၣ် ပှၤလၢတၢ်မဲာ်ညါန့ၣ် တၢ်ဟဲစံၣ်ဒီးခံဒုနၤ, ဟဲစံၣ်ညါတအူ တအူ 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 တအူခံဒုနၤ, ပှၤတၢ်ယိၤဖးတ့ၢ်ဂံၤဒုနၤ, ပှၤမဲာ်သၣ်ချံန့ၣ် ဝဲဂီၤဟူလီၤနၤ ဝဲ တဘျီဝဲကွၢ်ဃီလၢန့ၣ် ပှၤကၢဃာ်သကိးလံဒီး, တဘျီန့ၣ် မ့မ့ၢ်လၢကၠီထိၣ်ပှ့ၤန့ၣ် ကွၢ်အါ အါထီၣ်လၢခံဒုလီၤနၤ, တဘျီန့ၣ် ကၠီထိၣ်ပှ့ၤန့ၣ်ကသ့ၣ် တဝဲမၤယံာ်မၤနီၢ်သးယံာ်ဘၣ်, ဘူးလီၤကဒီးတၢ်လၢထၢၣ်ပူၤနၤ, ဘူးဒီးဝဲဒၣ်ပနၢ်တၢ်အူတၢ်ပီတဒုန့ၣ်, အဝဲရိးတၢ်အူတၢ်ပီန့ၣ် လၢကိးလၢာ်န့ၣ် ကဲထီၣ်ပနၢ်ဖးဒိၣ်တဒုန့ၣ် တပျံၤဘၣ်ပနၢ်ဖးဒိၣ်ဒုန့ၣ်, ပှၤကိးမးညါငါ ဝဲအ့လိၤဒု အ့ကွဲးလဲၤလဲၤသိယုၢ်ဒီးဒုန့ၣ် အ့ကွဲးန့ၣ်လဲၤမၤဘီ, မၤဘီတၢ်ယိၤခံဒုန့ၣ်ကွၢ်လီၤ, နတၢ်ပူၤတၢ်ပီအိၣ်ယမၢနၤနီၤ, အံၤနပျၢ်လၢနပနၢ်ဘှံးမဲာ်တဒု နဆိကမိၣ်ဝဲ ကဟဲစးဂံၢ်စးဘါလၢယန့ၣ်ဟါ, တညါဒ်န့ၣ် မ့မ့ၢ်လၢပကတဲမး အဝဲဒၣ်ကၠီထိၣ်ပှ့ၤန့ၣ် မၤတဲအါတဲစှၤဘၣ် ရိးတၢ်အူတၢ်ပီန့ၣ် နံၤနူၤန့ၣ် ကွဲးလီၤဖဲဟီၣ်ခိၣ်လိၤ ဟီၣ်ခိၣ်ဒ့လိၤန့ၣ် ဝံၤလံာ်မဲာ်သၣ်ဖျၢၣ်န့ၣ် တဖျၢၣ်ဖျၢၣ်ညါကလံၤညါ ဝူန့ၣ် တၢ်ယိၤခံန့ၣ် ဟဲစ့ၢ်တဖိလၢ လၢစ့ၢ်တဖိန့ၣ် တၢ်ပနၢ်ဒုန့ၣ် လဲၤစ့ၢ်ဘျၢၣ်နၤ လၢကစ့ၢ်ဘျၢၣ်န့ၣ် ပှၤတၢ်ယိၤခံဒုန့ၣ် ဖျဲၣ်ဒီးယဲနၤ ပှၤလၢပလဲၤန့ၣ် တၢ်တဲဖီၣ်ဝဲဒၣ်ပနၢ်နၤန့ၣ် ကဘီဝဲဘီတန့ၢ်ဘၣ်နၤ ပနၢ်ဒုန့ၣ် ဂဲၤပျုၢ်နၤ လၢဂဲၤပျုၢ်နၤ စုတပျၢ်န့ၣ် လိၤဘျၢၣ်လံနၤ ပှၤလၢခံဒုန့ၣ် ဝ့ၢ်နၤဘျၢၣ်ပဲပဲ နၤဝါပဲပဲ တပျုၢ် ဒၢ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 ဖးတၢၢ်န့ၣ် ဖဲတၢ်ပျီပူၤန့ၣ် ဟီၣ်ခိၣ်ခုၣ်လံလူၤဘၣ်ဒီးပဲပဲ မ့ၢ်နကွၢ်တၢ်တဖျါဘၣ်နၤ ဝ့ၢ်တဝီသးပှၢ်ဒီးခံပှၤသ့ၣ်တဖၣ်န့ၣ် အိၣ်လၢဟံၣ်ပူၤန့ၣ်ပှၤ တဘျီန့ၣ်ကွၢ်တၢ်ယၢ်ဟီ ယၢ်ဟီယၢ်ဟီလီၤန့ၣ် ပှၤဝဲသ့ၣ်သ့ၣ်န့ၣ် လဲၤစံၣ်လီၤလံ လဲၤစံၣ်လီၤကွၢ်တၢ်အါတိၢ်အယၤဘၣ်ဟံၣ်ပူၤဝဲ စံၣ်လီၤကီၢ်လါဒ့န့ၣ် အိၣ်ဝဲလၢဟံၣ်ထူၣ်န့ၣ် တဂၤတထူၣ်တထူၣ်န့ၣ် ကွၢ်တၢ်ယၢ်ဟီ ယပှံၢ်ခုၣ်လံလူၤနၤ အိၣ်တၢ်တဲဝဲဒၣ်ပနၢ်တဒုန့ၣ် ဘျၢၣ်လဲၤလိာ်ခွဲးခွါလဲၤလိာ်နၤ တဘျီန့ၣ် တၢ်တဲကၠီထိၣ်ပှ့ၤန့ၣ်သ့ၣ်ဂ့ၤ တၢ်ခွဲးတၢ်ယာ်လီၤဝဲ တဘျီန့ၣ် ဘူးလီၤတၢ်လၢအထၢၣ်ပူၤဒီးတမံၤဒီးနၤ ဘူးလီၤတၢ်လၢအထၢၣ်ပူၤန့ၣ် ထုးထီၣ်ဝဲဂ့ၢ်ဆှါတခါန့ၣ်ဒီးလံနၤ ဂ့ၢ်ဆှါတခါန့ၣ်ဝံၤန့ၣ် ဝဲရိးတၢ်အူတၢ်ပီန့ၣ် ကွဲးထီၣ်ဒီးလၢတၢ်ပာ်ဖီနၤ ကွဲးထီၣ်လၢတၢ်ပာ်ဖီဝံၤန့ၣ် တၢ်ကဲဒီးပျံၤဖးထီတဘိန့ၣ် အတၢ်လဲၤလၢတၢ်ယိၤခံဒုန့ၣ် ဝူၤ ဘံတ့ဝဲတၢ်ယိၤခံဒုန့ၣ်အခီနၤဧၢ တၢ်ယိၤခံဒုန့ၣ်လီၤအီၣ်ကြၤပီဒီး လၢလီၤအီၣ်ကြၤပီန့ၣ် တဖျၢၣ်ဖိန့ၣ် ပှၢ်ပျံၤတဘိန့ၣ် တၢ်ကတွံၢ်နၤ လၢကတွံၢ်န့ၣ် တၢ်တဲလၢတၢ်ကတီၢ်ထဲန့ၣ် အကျိပာ်အိၣ်ဒီးနၤ ဝဲကျိပာ်အိၣ်တခါန့ၣ် တဲပှၤတဝီဖိတဖုန့ၣ် အတၢ်ခးဝဲဒၣ်လၢ အဝဲဒၣ်ဖး အဝဲဒၣ်ကၠီထိၣ်ပှ့ၤအိၣ်နၤ ဝ့ၢ်ကၠီထိၣ်ပှ့ၤန့ၣ် ဖျိးမးဖဲန့ၣ် တကဒါခံဒါနၤ ဝ့ၢ်တဝီသးပှၢ်ကွၢ် ဝ့ၢ်မတၤခးတဂၤလဲၣ် ဝ့ၢ်ခးစၢၤခးစၢၤတဝဲ တၢ်ကၠီဖိန့ၣ် အကျိပာ်အိၣ်လၢနၤ ဝ့ၢ်ကိလီပာ်ဝဲန့ၣ်လၢန့ၣ် တဖုခးကၠီအိၣ်ဒီးယဲ လၢတဝီသးပှၢ်ဖုဒီးခးကၠီဝဲ နၤခးယၤခး နၤခးယၤခးနၤ ပှၤတကၠိဖိလီၤဒီး ပှၤဖးထိၣ်ပှ့ၤန့ၣ်ဂဲၤထၢၣ်န့ၣ် ပှၤလိာ်ဃဲယီၢ်ဃဲနၤ ဘျီဖးထိၣ်ပှ့ၤန့ၣ်ဂဲၤထၢၣ်လီၤ ဟဲက့ၤက့ၤတူတူ ဟဲက့ၤဘျုးသးလၢဟံၣ်ဖးလၢ်န့ၣ်ဃဲ ဆီကွၢ်ကၠိနီၤ တဘျီမဲာ်သၣ်ချံလဲၤချ့ဝဲလၢ မီၤကျီၢ်တခိၣ်န့ၣ် ကပၤထံးန့ၣ် တၢ်တဒုန့ၣ်တၢ်လီၤမး, တဘျီကွၢ်ဒီးလၢ န့ၣ်တကပၤဒီး တၢ်ခံဒုန့ၣ်တၢ်လီၤမးနီၤ, ပှၤဝဲဟဲမၤစၢၤနီၤဧၢ ပှၤကညီသ့ၣ်တဖၣ်န့ၣ် တၢ်ပှၤကညီကဒဲကမၤတၢ်အိၣ်မ့ၢ်ဆ့ၣ်မုၢ်အီၤတသ့ဘၣ် တၢ်တဲဝဲဒၣ်န့ၣ်, ပှၤတထံၣ်မူလံၤမူဖှီၣ်ယိာ်နၤဧၢ, တၢ်ကၠီၣ်ဖိန့ၣ်ခးဝဲတဖျၢၣ်ဖိလီၤဒီး ပှၤတဖှဲးန့ၣ်အကျိဘှံးယလၢနၤ, တုၤလၢဘှ့ၣ်လၢဘၣ်ဒီးတၢ်န့ၣ်အတၢ်က့ၤလီၤဒီး ပှၤ တဘျီဒီးတၢ်တဲတၢ်ကၠီထိၣ်ပှ့ၤန့ၣ်ကိးဝဲပနၢ်တဒုနီၤဒီး တၢ်ဟဲက့ၤဃီလၢအုၣ်လီၤလီၤတဲာ်ဝဲမဲာ်ညါကဲထီၣ်ဝဲတၢ်ဖိတဒုန့ၣ်, ပုၢ်န့ၣ်ဖဲထၢၣ်ပူၤဃဲ, ပှၤတဝီသးပှၢ်န့ၣ် သူၣ်ကိၢ်သးဂီၤထီၣ်လၢ ဖါထိၣ်ပှ့ၤအဂီၢ်က့ၤ တၢ်တဲကဲ, ဖိဒိၣ်သ့ၣ်ဒိၣ်ဖုးဒ့ၣ် တမံၤတမံၤဒီး ဖိဒိၣ်ဂၤဒ်ပှၤခးဘၣ်လၢကျိ ကဲပက့ၤထီၣ်ကၠီလ့ၣ်ပူၤအီၤ, ပကက့ၤကူစါညါဘျါထံၣ်, အိၣ်ပှၤခးဘၣ်လၢကျိဘျုးထံၣ်ဒီး ကၠီပၢ်ကၠီထိၣ်ပှ့ၤတၢ်တဲကဲဖါတံၢ် မၤလၢတၢ်ဆၢကတီၢ်ရ့ဝဲ ပှၤကျိချံပှၤသၣ်သ့ၣ်တဖၣ်န့ၣ် နမ့ၢ်အမၤသးန့ၢ်ဘၣ်, ခးသးတနုာ်ဘၣ် ဒီးဘၣ်ဆၣ်သနာ်က့ဒီး ဘၣ်သးသးဘ့ၣ်သွဲနးသွဲန့ၣ်တၢ်လီၤ တၢ်တဲ, မ့မ့ၢ်လီၤယၤဖိဒိၣ်ဒွဲၣ်ခွါလဲၣ်ကွၢ်ထံၣ်, ပှၤဘီဒုးဝဲတလဲထီၣ်ဆံကလူၤကွၢ်ဝဲအၢ ဒွဲၣ်ထီၣ်ကွၢ်လၢမ့ၣ်အူဖဲန့ၣ် အိၣ်ဆီဒၢဖဲန့ၣ်ကွၢ် အတၢ်ဂီၤဖဲန့ၣ်တပဲာ်တပဲာ်တပဲာ် အၢဒီးအ့ကွဲးလၢလဲယလၢနၤ ကဲဃဲနၤတၢ်တဲအီၤဖိဒိၣ်, ဝ့ၢ်ဒီးပှၤသ့ၣ်တဖၣ်န့ၣ်ဖဲလဲၣ်, ဟဲမၤစၢၤတၢ်ဝံတၢ်နါဘျီနၤ, မ့ၢ်ဃးလၢပကတဲမး ကၠီထိၣ်ပှ့ၤန့ၣ် တၢ်တဲအီၤဒ်တဲနၤလံ, ပှၤကညီအိၣ်တဖှဲးန့ၣ် တၢ်ဟဲမၤစၢၤတၢ်ဝံတၢ်နါသ့ၣ်တဖၣ်အံၤ, မ့ၢ်ဆိကမိၣ်ဝဲဘၣ်ယလဲၣ် မ့ၢ်မတၤဒုးဃုလီၤဒ်သးတယာ်တဘၣ်ယိၣ်ဘၣ် တၢ်တဲအီၤဖါတံၢ် ဝါနၤတၢ်တဲအီၤကဲဖိဒိၣ် တမံၤမံၤဘၣ်မၤယဲလၢဘၣ်လူၤယၤတၢ်တဲဝဲဒၣ်, နမ့ၢ်လူၤဒီးပကပျးနၤခံလီၤ တၢ်တဲအီၤဖိဒိၣ်, ဘၣ်မနုၤဃိလဲၣ် ပဒူပတဝီနာ်က့သ့ၣ် ပကဘၣ်ကဟုကယာ်မူမူနီၢ်နီၢ်ယလီၤ. ပှၤတဘျီန့ၣ် တၢ်တဲ အိၣ်ခိးကၠိဖိတဝဲဒၣ်, ကၠီထိၣ်ပှ့ၤန့ၣ် ဆ့ၣ်နီၤတဝါကံၣ်လီၤခါအါထိၣ်ဃဲ, ဃဲဃဲကွၢ်ထီၣ်ယၤဟီ, ယၤယၤန့ၣ် ကအီၣ်တၢ်ဆၢကတီၢ်လဲၤပနံး 20 ယၤယဲနၤ တၢ်တဲတဲတၢ်ဖးယံၤညါ, လၢန့ၣ်တဝီသးပှၢ်အိၣ်ခိးဖးန့ၢ်လံဒီး, တုၤလၢအဝဲကၠီဒီးမဲာ်သၣ်လီၤဒီး ပှၤတဝီသးပှၢ်ကၠီဖျီဒီးဖိဒိၣ်, တၢ်အိၣ်သးမၤသးကလီၤဒ်တဲ တၢ်အိၣ်သးတခါဒ်န့ၣ် အဝဲသ့ၣ်သုဒုးက့ၤလံ, အက့ၤဒ်အတၢ်လီၢ်တၢ်ကျဲအိၣ်ဖျါဒ်သးထံၣ်ကၠိသးကွၢ်ကၠိဖျါခဲလၢာ်လီၤ. အဃိန့ၣ် တမံၤမံၤတမံၤမံၤ ခဲမုၢ်ဆ့ၣ်ဒ်သးကလဲၤလူၤပျးညီထံၣ်တၢ်တဲအီၤ တၢ်တဲအီၤဖိဒိၣ်, တမံၤမံၤတမံၤမံၤ နမ့ၢ်လဲၤဒ် ပကမၤလူၤပျးနခံတၢ်တဲအီၤဒ်တဲ, ပမၤစၢၤလိာ်သးစုတ့ၢ်ခီၣ်ထံးအူလီၤ. အဃိန့ၣ်ဒီး ပအိၣ်တၢ်ဂၤပှဲၤဒ် ပမၤစၢၤနၤကသ့ယၤဒီး တကဲးတမုာ်ဖိ လၢစုတ့ၢ်ခီၣ်ထံး မ့ၢ်ဘၣ်ဃးဖါထိၣ်ပှ့ၤဒီး ဝဲသူၣ်ကိၢ်သးဂီၤလၢတဝီသးပှၢ်ဒီးပှၤဒူဖိတဝီဖိဂီၢ်န့ၣ် တၢ်တဲအီၤဖါတံၢ်ဧၢ, အအံၤဒ်တမံၤမံၤတမံၤမံၤန့ၣ် ထံၣ်ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤဝဲဒ်တမ့ၢ်ဒ်သိးလၢနသူလၢကျိသ့ဘၣ် တၢ်တဲအီၤပှၤသ့ၣ်တဖၣ်န့ၣ် အကၠိကမီၤဆူၣ်တၢ်မး, အဃိန့ၣ် သးတအဲၣ်ဒိးလၢနသုလဲၤသံကလီလီဘၣ်, တမံၤမံၤမံၤန့ၣ် အိၣ်ခိးကနၣ်တၢ်ကစီၣ်ကဲလံ တံၤတၢ်တဲအီၤ ပှၤကဲပက့ၤထီၣ်လံပှၤတဝဲဒၣ် မ့ၢ်တၢ်တနၤညါဒီး သးနာ်အီၤဘူၣ်မး အတၢ်တဟဲလီၤလၢၤဘၣ် တၢ်က့ၤလၢတၢ်လီၢ်တၢ်ကျဲလံ. တဲကတၢၢ်လၢအဝဲသ့ၣ်န့ၣ် ဟဲက့ၤထီၣ်ဟံၣ်ပူၤနီၤ ဟဲက့ၤထီၣ်ကဒီးဟံၣ်ပူၤန့ၣ် ဆ့ၣ်နီၤတဲသကိးတၢ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ် နံၤနူၤ နံၤနူၤနံၤနူၤ ပှၤတုၤလၢမုၢ်ဟါယီၤထီၣ်လီၤ မ့ၢ်ဘၣ်သးမံလီၤမံ မံ မံတၢ်တနၤတၢ်တမံဘၣ်တကဲသးယံၤဘၣ်. မံမံမံပၢၢ်တုၤလၢမုၢ်ဝါထီၣ်လီၤန့ၣ် ပှၤတဘျီန့ၣ် အဝဲသ့ၣ်န့ၣ် တၢ်တဲဝဲဒၣ် ပှၤဂဲၤဆၢထၢၣ်ဖီမ့ၢ်ပှၤဖီယဲတၢ်ကသူအီၣ်ဘီၣ်ဝံၣ်မးနၤဧၢ, ပှၤဒူဖိတဝီဖိဟဲအိၣ်သကိးယဲနၤဧၢ. ဝဲတုၤလၢအီၣ်မ့ၤအီထံဝံၤ ဘှီၣ်တၢ်ဘှီၣ်တၢ်စဲးဝံၤလီၤန့ၣ် တၢ်တဲကၠီထိၣ်ပှ့ၤတၢ်ကဲမုၢ်အသ့ၣ်ဖါတံၢ်သၢ တမံၤမံၤတမံၤမံၤဒီးသးကဖျီဒီးလီၤ တၢ်တဲအီၤ. တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် လဲၤထီၣ်ဆၢတဝီဃၢၤနၤ, လဲၤထီၣ်ဆၢတဝီဃၢၤလၢတၢ်တဲကဲဖိဒိၣ်ဧၢ, လီၤတံၢ်နီၤဒ်တဲ, တအဲၣ်ဒိးမၢပလဲၤမၤစၢၤနၤ စုတ့ၢ်ခီၣ်ထံးဖဲန့ၣ် တစဲးဖိတမှဲးဖိဘၣ်. ဘၣ်သ့ၣ်ဒီးလဲၤအါဂၤဒီးမၤစၢၤသးသ့ဝဲ တစဲးဖိတမှဲးဖိ မ့မ့ၢ်ကၠီထိၣ်ပှ့ၤဒီးတဲတၢ်ကတိၤတထံၣ်လီၢ်လီၢ်လီၤ တၢ်တဲအီၤဖါတံၢ်ဧၢ သုတလိၣ်လဲၤဘၣ်. အဃိန့ၣ် သးသူၣ်ကိၢ်သးဂီၤနသုဂီၢ်က့ၤ, တၢ်ဂ့ၢ်တၢ်ကျိၤဝဲန့ၣ် အဃိန့ၣ် တဘၣ်ဆဲးဃာ်နသုလၢၤဘၣ်. သးက့ၤမူဒါဝဲတဲာ်တဲာ် သးက့ၤမူဒါတဲာ်တဲာ်လီၤ တၢ်တဲအီၤ. တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်မၤဘၣ် ကွၢ်အၢဒီးဖိဒိၣ်သ့ၣ်ညါမံၤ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 ကွၢ်လၢနၤလီၤ တၢ်တဲအီၤ. ပှၤဒူဖိတဝီဖိန့ၣ် သူၣ်ကိၢ်သးဂီၤဒီးလၢ ဝဲဒၣ်ကၠီထိၣ်ပှ့ၤအဂီၢ်က့ၤ ကၠီထိၣ်ပှ့ၤန့ၣ် စံးဘျုးစံးဖှိၣ်ပှၤဒူဖိတဝီဖိပူၤလီၤ ထီၣ်ဝဲဖဲတဝီဃၢၤနၤ, ထီၣ်ဖဲတဝီဃၢၤန့ၣ် အဝဲလဲၤလဲၤတုၤလီၤဖဲပှၢ်ကတီၢ်ထံးလီၤမၢ်ဖဲပှၢ်ကျါနၤဧၢ, လၢလီၤမၢ်ပှၢ်ကျါန့ၣ် သီဒီးလၢဘီသိၣ်ဖးဒိၣ်တဒုကလုၢ်နၤ, သီလီၤကလၢဖဲပှၢ်ပူၤန့ၣ် ဝ့ၢ်ထိၣ်ဖိလံၣ်ဖိယူၤကပျီထီၣ်န့ၣ် ကွၢ်ဒီးဂ့ၤနၤဧၢ, ဝ့ၢ်တဝီသးပှၢ်ဒီးပှၤဒူဖိတဝီဖိဖုမၤစဲးဖိနၤ, ဖီလီၤတဝဲဒၣ်, တဘီသိၣ်ဒုဟဲကျဲဖဲလဲၣ် တပဒူပတဝီအံၤ ပတနၢ်ဟူလၢဘီသိၣ်ဟဲလီၤနီတဘျီဘျီဒီး နၢ်ဟူအကလုၢ်သီၣ်နီတဘျီဘျီဒီး တခါအံၤသီထီၣ်ဘီသိၣ်ဖျီ, တၢ်န့ၣ်တယာ်တဘၣ်ယိၣ်ဘၣ်နၤဧၢ, တဘျီန့ၣ် တၢ်တဲဘီသိၣ်တဒုန့ၣ် တမ့ၢ်လၢပှၤဂုၤပှၤဂၤဘၣ်, ဘၣ်ဝဲဒၣ်ဖဲကၠီထိၣ်ပှ့ၤန့ၣ် ကၠီထိၣ်ပှ့ၤန့ၣ် ထိၣ်လီၤကဲသးဘီသိၣ်န့ၣ် ကိးပသူလၢဘျီဃီန့ၣ်, ညီလၢဘျီဃီယဲလၢနၤ, ပှၤထီၣ်ထီၣ်ခိၣ်လၢပှၢ်ယိာ်ပူၤန့ၣ်, အဝဲလဲၤဒီးလဲၤ, လဲၤဒီးလဲၤ, လဲၤလဲၤလဲၤ ပှၤမ့ၢ်တဲလၢခိၣ်န့ၣ် မုၢ်ဘၣ်လီၤဘျီဒီး ပှၤလဲၤနၤန့ၣ် ဖးယံၤညါယဲ တုၤလၢမုၢ်ဘၣ်လီၤဘျီန့ၣ် တၢ်တဲမုၢ်ကဘၣ်လီၤဖဲန့ၣ် ကအိၣ်ဒၣ်ဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် ဘူးဒီး 5 နၣ်ရံၣ်လံ. အဝဲလဲၤတုၤလၢတၢ်လီၢ်ဖဲန့ၣ်တကွဲးန့ၣ် ကွၢ်ကၠိဝဲလၢ ဟံၣ်န့ၣ် အိၣ်ဒီးတၢ်သူၣ်ထီၣ်ဖဲန့ၣ်တဖျၢၣ်န့ၣ် ပှၤတၢ်သူၣ်ထီၣ်တဖျၢၣ်န့ၣ် ဖးဒိၣ်ဖိညါက့ၤ. တဘျီဝဲထိၣ်လီၤကဲက့ၤသးလၢပှၤကညီန့ၣ် အိၣ်လၢသ့ၣ်ဖးဒိၣ်တဖျၢၣ်န့ၣ် အဝဲကွၢ်ခူသူၣ်ခူလံၤယၢ်ဟီ ယၢ်ဟီယၢ်ဟီန့ၣ် ကွၢ်ဖဲတၢ်သူၣ်ထီၣ်ဟံၣ်ဖးဒိၣ်တဖျၢၣ်န့ၣ် အမဲာ်ညါန့ၣ် အိၣ်ဒီးပှၤပိာ်မုၣ်အပိာ်ခွါဖဲန့ၣ်တဂၤခံဂၤယ့ၤ အတၢ်ကူတၢ်ဝါသီတၢ်ဝါ ခွဲးပျီဝဲဒၣ်တၢ်ခီၣ်ထံးန့ၣ် ခွဲးဒၣ်သ့ၣ်လၣ်အူဝဲဝါလၣ်အူဝဲ အနၤကွၢ်ဝဲဃဲ ဃဲဃဲဘူးဒီးလၢမုၢ်ကလီၤနုာ်လီၤဒ်န့ၣ် တၢ်တဲပှၤ ဖါပျဲၢ်လဲၤလိၣ်ဖျါထီၣ်သးန့ၣ်နၤ ဖါပျဲၢ်လဲၤလီၤညါ ရီးကါပ့ၤဝဲမဲာ်သၣ် လဲၤဃီၤဖြီဖြီဖြီတုၤဖဲတၢ်ပျီပူၤလီၤဒီး ပှၤ လၢဟံၣ်ဖးဒိၣ်တဖျၢၣ်န့ၣ်ပူၤန့ၣ် ပှၤပိာ်ခွါန့ၣ်ဟဲလီၤဖဲန့ၣ်သၢဂၤနၤ ပှၤမၢယုၢ်နၤ မဲာ်သၣ်တဲဖဲန့ၣ်တဂၤတကပၤနၤ ကွၢ်ဝဲန့ၢ်အီၤန့ၣ်နၤ ပလီၢ်သရၣ်ပျုၢ် အပှၤနၤအံၤနဒူနကိၤနဘူၣ်ဘၣ်တၢ်တဘၢဘၢန့ၣ်ဧါ ပၢၢ်တုၤလၢနဟဲမၤလၢပတၢ်လီၢ်တၢ်ကျဲဒ် နဟဲဃုနသ့ဒ်တမ့ၢ်ဝဲလီၤဧါ နဟဲမၤတဂၤလီၤ. ပှၤတဲကတၢၢ်လၢန့ၣ် ပှၤဖဲပှၤဂုၤပှၤဂၤအိၣ်ဖဲတၢ်ကတီၢ်ထံးသၢန့ၣ် ပှၤဟဲကွၢ်တၢ်တဂၤ တဂၤတဂၤ ပှၤဟဲဝဲဖှိၣ်နၤဧၢ လၢပျဲၢ်လၢနတစၢၤန့ၣ် ပာ်ဒုးကျိတဝၢ်နၤဧၢနၤ ဝါတဘျီန့ၣ် တၢ်တဲမ့မ့ၢ်လၢကၠီထိၣ်ပှဲၤဒ်တပျံၤလီၤနၤဧၢ ကၠီထိၣ်ပှဲၤတၢ်တဲအီၤကဲ တမံၤတမံၤန့ၣ် တၢ်တဲအီၤဖါတံၢ် အဃိန့ၣ် ကိးန့ၢ်သးနသရၣ်တဂၤန့ၣ်ထံ နသရၣ်တၢ်ယိၤလၢမိၢ်ပှၢ်ဖးဒိၣ်တဒုန့ၣ် ဖဲအိၣ်ဒီးတၢ်ကၠိတကမီၤတၢ်အူတၢ်ပီတဂၤန့ၣ် သးအဲၣ်ဒိးတဲတၢ်လီၤနီတစဲးဖိ တၢ်တဲအီၤ ပှၤနၤအံၤဒ်နဒူနကိၤမးတဘၢဘၢန့ၣ်မ့ၢ်ဝဲလဲၣ် နတဘၣ်လီၤထံၣ်လၢယသရၣ်တဂ့ၤ. ကနဲယကစၢ်မးန့ၣ် နမ့ၢ်မၤယၤနၢၤတနၤန့ၣ် ကအိၣ်တထံၣ်ဒံး လၢတနၤန့ၣ်အီၤဒ်န့ၣ် နတဘၣ်လီၤဆိကမိၣ်သးလၢနမၤယၤနၢၤတဂ့ၤအီၤ. အဃိန့ၣ် ယသရၣ်ကိးက့ၤယၤဒီးယက့ၤကဒါလီၤ. ယသရၣ်မ့ၢ်တကိးယၤဘၣ်ဒီး နသံတီၢ်လံန့ၣ် ဖးယံာ်လံ. ဝါ တဘျီတၢ်သၢဒုန့ၣ် ကိးတၢ်သၢန့ၣ် ကိးလၢမဲာ်သၣ်အီၣ်မးဟ့ၣ်ယိၤလီၤနၤ. မ့မ့ၢ်ကၠီထိၣ်ပှဲၤဒ် ကးပ့ၤမဲာ်သၣ်န့ၣ် အိၣ်ဃိဒိဃဲ ကွၢ်ဒီးယၢ်ဟီ ယၢ်ဟီယၢ်ဟီနၤကဲ. ကၠီထိၣ်ပှဲၤတၢ်တဲအီၤ သးနာ်က့ၤသ့ၣ် သးတအဲၣ်ဒိးတဲဒီးနသုဘၣ် တၢ်ဆၢကတီၢ်လၢာ်ခီလီၤလီၤလီၤ. ကိးန့ၢ်သုသရၣ်န့ၣ် ဝါလၢတၢ်သၢတဂၤန့ၣ် ပှ့ၤဒီးအ့ဟ့ မ့ၢ်နၤတဂၤမ့ၢ်လ့က့ၤမးဘၢဘၢန့ၣ်ဟါ လ့တက့ၤလၢ်. ပှၤကကိးဃါတၢ်ကဲစံၣ်လီၤတဖိညါန့ၣ် အသရၣ်ကလုၢ်သရၣ် ဟဲ အိၣ်ခိး အိၣ်ခိး. ပှၤဝဲသၢဂၤန့ၣ် အိၣ်ညါဘှ့ၣ်ယုၢ် အသရၣ်န့ၣ်ဟဲလီၤလၢဃီလိၤန့ၣ် ဒုး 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 ပှၤသးနီၣ်ဖးဒိၣ်ဖးထီန့ၣ် အိၣ်နၤတၢ်တဲဝဲဒၣ်န့ၣ် အသရၣ်တချုးလၢဟဲဖျါတၢ်မိၢ်ပှၢ်ဖျါလီၤန့ၣ် ဒ်သိးဒီးကၠီထိၣ်ပှဲၤန့ၣ် ပလီၢ်ဝဲဒ်သိးပှၤအသရၣ်ကၠီဆူၣ်နၤ ပလီၢ်ဒံးအတၢ်အၢတၢ်သီန့ၣ်ကွၢ်န့ၣ် ဒ်သိးလၢတၢ်ယိတၢ်ပျဲတၢ်တဂ့ၤတဝါန့ၣ် ကးညါသရၣ်န့ၣ် ဝးဝးနၤတၢ်တဲဝဲ ဟဲလဲၤဘူးထီၣ်ဘူးထီၣ်လီၤန့ၣ် တုၤလၢထံၣ်ဒၣ်မဲာ်သၣ်ဖျါန့ၣ် ပှၤကၠီထိၣ်ပှဲၤန့ၣ် ဖုးမၤဆၢဖုးဒီး ကွၢ်လီၤဝဲသရၣ်တဂၤန့ၣ် တမ့ၢ်လၢပှၤယံၤပှၤယီၤဘၣ် ဘၣ်ဒီးဝဲကၠီနိးဃဲနၤဧၢ ပှၤ ဝဲကွၢ်န့ၣ်သူၣ်ဘၣ်ဒိသးဘၣ်ဒိယဲနၤ တၢ်တဲဝဲဒၣ်ကၠီထိၣ်ပှဲၤန့ၣ် ဝဲတဘျီန့ၣ် ကၠီနိးဃဲသရၣ်ကၠီနိးဃဲသၢ ကွၢ်လီၤဟဲ နၤအံၤမတၤလဲၣ်ဟါ တုၤလၢနဘၣ်ဟဲမၤယတၢ်လိၣ်တၢ်ကျဲန့ၣ် နဘၣ်ထံၣ်မးလၢယကစၢ်န့ၣ် နဖးလီၤပတီၢ်ညါ နသူၣ်ဒူသးဒူ ဘၣ်ဒီးနတၢ်သ့တၢ်ဘၣ်ဒီးကအိၣ်ယၤဒီး ဘၣ်ဆၣ်သနာ်က့ဒ် ပှၤနစိကၠီ လၢနကဘၣ်ဟဲ သံဘ့ၣ်တၢ်လီၢ်တၢ်ကျဲဝဲန့ၣ် ပှၤတဲကတၢၢ်လီၤန့ၣ် ပှၤမ့မ့ၢ်လၢ ကၠီထိၣ်ပှဲၤန့ၣ် တၢ်တဲအီၤကဲ ကိးခွါဧၢ ဘၣ်မနုၤဃိသးတသ့ၣ်ညါနၤဘၣ်ဒီးမ့ၢ်ဝဲလဲၣ် ပသ့ၣ်ညါလီၤသးဝဲဒီး ပဒီသကိးလၢပနီၢ်ဆံးခါလံၤလံၤလံဒီး အဃိန့ၣ်သးတဆိကမိၣ်နီတစဲးလၢတၢ်အၢတၢ်သီကလုၢ်ဘၢဂ့ၤန့ၣ် သးဒီးတၢ်ယိတၢ်ပျဲသ့ၣ်န့ၣ် ကကးမနုၤတဘၢဘၢန့ၣ် တဲကတၢၢ်လၢဝဲမၤအုၣ်လီၤက့ၤမဲာ်သၣ်ဃဲ အုၣ်ဒီးက့ၤမဲာ်သၣ်မဲာ်သၣ်ဖျါဒီး ပှ့ၢ်သကိးန့ၣ် ဖုးမၤစၢၤဝဲဒၣ် ဟါ ထိၣ်ပှဲၤ ယၤလီၤကၠီထိၣ်ပှဲၤလီၤ တၢ်တဲအခွါနိးဃဲဧၢ အဃိန့ၣ် ပဒီသကိးခံဂၤန့ၣ် တမံၤမံၤတမံၤမံၤန့ၣ် တဘၣ်လိၣ်မၤတၢ်အၢတၢ်သီလီၤတဂ့ၤ. အဃိန့ၣ် သးဝဲဒၣ်သးကကူစါယါဘျါက့ၤနၤဒၣ်ဝဲ သးကနီၣ်စံၣ်ဒီးက့ၤတၢ်ယိတၢ်ပျဲတၢ်သ့ၣ်တဖၣ်န့ၣ် တၢ်တဲ ဝါ တဘျီန့ၣ် ကၠီနိးဃဲန့ၣ်ဂ့ၤဃိနၤဧၢ တၢ်တဲအီၤကဲတကိးခွါဧၢ နၤဒီးသးဒ်တမ့ၢ်ဒ်သိးလၢညါလၢၤဘၣ် တၢ်တဲအီၤဘၣ်မနုၤလၢညါခါဒ်ပမုာ်လိာ်သးဂ့ၤမး ဘၣ်ဆၣ်သနာ်က့ တၢ်တဘျီညါအံၤန့ၣ် နကမၤဖျဲးမမၤန့ၣ် တမ့ၢ်နမၤတန့ၢ်ဘၣ် နမၤသးကနၢၤဘၣ် တမံၤမံၤတမံၤမံၤဂ့ၤန့ၣ် နကကူစါယါဘျါသးနာ်က့သ့ၣ် နကူစါယါဘျါတသ့လၢၤဘၣ် ဘၣ်မနုၤဃိလဲၣ် သးဝဲဒၣ်သးမ့ၢ်နတၢ်ယိတၢ်ပျဲ အဝံအနါထီၣ်လံ မ့မ့ၢ်လၢနၤဒီးနမ့ၢ်အသး တၢ်အူတၢ်ပီ အဃိန့ၣ် ပခံဂၤဒ်ပကလဲၤဃုာ်က့ၤဃုာ်ဒ်တသ့လၢၤဘၣ် တၢ်တဲအီၤ တၢ်ယဲန့ၣ်ဝူၤလီၤန့ၣ်န့ၣ် ပှၤတကလံၤဟဲညါ ဝူၤန့ၣ်မုၢ်လီၤ နုာ်လၢကစၢၢ်ချၢန့ၣ် ပျၢ်ဝဲမုၢ်ဟါတၢ်ဝံၤလီၤနၤ မုၢ်ဟါတၢ်ဝံၤလီၤန့ၣ်န့ၣ် တၢ်တဲပှၤမ့ၢ်လၢပှၤဂုၤပှၤဂၤန့ၣ် ဒိဝဲဒီးစိခံဘ့ၣ်တၢ်ကိၢ်တၢ်ဃၢၤန့ၣ် ကဲကပြုၢ်ပာ်နၤ ဝါ တဘျီန့ၣ်တၢ်တဲဝဲဒၣ်မ့မ့ၢ်လၢ ကၠီထိၣ်ပှ့ၤန့ၣ် ဂုၤလီၤလီၢ်ခံရီၤနၤ, ဂုၤလီၤလီၢ်ခံရီၤန့ၣ် တအိၣ်လၢဝဲစုနၢန့ၣ် ဖဲစံးဖဲခီၣ်ထံးန့ၣ် ကဝီၤလီၤစံးဖဲန့ၣ်တကဝီၤ, ကဝီၤလီၤစံးဖဲန့ၣ်တကဝီၤန့ၣ် တၢ်တဲဂုၤအခံန့ၣ် တၢ်တဲအီၤတကိးခွါဧၢ, မ့ၢ်န့ၣ်တမံၤမံၤတမံၤမံၤနၤန့ၣ်သးဒ်ဘၣ်ကွၢ်ဆၢၣ်မဲာ်နီတပဲာ်ဘၣ် တၢ်တဲအီၤ, အတဲကတၢၢ်န့ၣ် အသကိးခွါတၢ်တဲဖးနိၣ်ဃဲန့ၣ် နံၤလံနၤ ပှၤနံၤလံ, အတၢ်မိၢ်ပှၢ်န့ၣ် ဆီတလဲတၢ်က့ၤသးလၢ တၢ်ယိၤဖးသူတဒုတပြံဘၣ်နၤ, ဒိၣ်န့ၢ်ပှၤကညီဖးဒိၣ်ညါနၤ, ဝ့ၢ်မဲဆွဲလီၤခီဆွဲလီၤ, မဲာ်သၣ်ချံပူၤနဂီၤဃူနၤ, ပှၤ, တဘျီဒုတၢ်ဝဲကၠီထိၣ်ပှ့ၤန့ၣ် ဝဲကၠီထံသးမးတပျၢ်, မ့ၢ်တဘျီန့ၣ် ဘၢၣ်လီၤတၢ်လၢအထၢၣ်ပူၤနၤ ဘၢၣ်လီၤတၢ်လၢအထၢၣ်ပူၤလီၤန့ၣ် တၢ်တဲပှၤဝဲထုးဒီးပနၢ်တၢ်ဂီၤဖိန့ၣ် ဝဲရိးတၢ်အူတၢ်ပီနံၤနူ နံၤနူနံၤနူနၤ, လၢအပျဲၢ်လံန့ၣ်သၢဒုန့ၣ် ကဟဲက့ၤတဖိဃီယဲ တၢ်ယူၤတၢ်ပျဲၤသၢဒုန့ၣ်, လၢကဟဲက့ၤတဖိဃီန့ၣ် တၢ်တဲကၠီထိၣ်ပှ့ၤန့ၣ် ကွံာ်လီၤပနၢ်ဖးဒိၣ်ဒုန့ၣ် ပှၤလၢကွံာ်လီၤတုၤန့ၣ် ကဲထီၣ်ပနၢ်ဖးဒိၣ်ဒုတပြံဘၣ်, ဝ့ၢ်ပနၢ်ဖးဒိၣ်န့ၣ် ကတဖိဘျၢဒ်ယဲနၤ ဝဲတဝဲတၢ်ယူၤဖးသူဖဲအတကိးခွါတၢ်ဖဲကၠီနိၣ်ဃဲန့ၣ် ကၠိကမီၤထူၣ်အတဆိၣ်န့ၣ် ဖးပျဲၢ်ရိးတၢ်အူတၢ်ပီတဖျၢၣ်ဝဲန့ၣ်, ပနၢ်တဒုန့ၣ် ဃိးတန့ၢ်ဂဲၤတန့ၢ်လၢၤနၤဧၢ, ပနၢ်တဒုန့ၣ် ဃိးတန့ၢ်ဂဲၤတန့ၢ်လီၤန့ၣ် ပှၤတၢ်ယူၤသၢဒုန့ၣ် ဟဲက့ၤတဖိလံ, လၢဟဲက့ၤတဖိန့ၣ် တၢ်တဲပှၤကၠီထိၣ်ပှ့ၤန့ၣ် ဘၢၣ်လီၤကဒီးတၢ်လၢထၢၣ်ပူၤလံနၤဧၢ, ကွံာ်ထီၣ်ဒီးဖဲဝဲဒၣ်ဂံၢ်ဆှါတခါန့ၣ် ကွံာ်ထီၣ်လၢမုၢ်ဖးဖီန့ၣ် ကဲထီၣ်ဝဲပျံၤသ့ၣ်တဖၣ်နၤဧၢ, ပျံၤသ့ၣ်န့ၣ် ကဟဲဘံဝဲဒၣ်တၢ်ယူၤတၢ်ပျဲၤသ့ၣ်တဖၣ်န့ၣ်နၤယဲနၤ, ပှၤလၢကဟဲဘံန့ၣ် တၢ်တဲပှ့ၢ်ကျီပာ်အီၤလီၤလံနၤ ပှၤတၢ်တဲဒၣ်တပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဖဲန့ၣ်ဃုဂၤနွံဂၤန့ၣ် ခးတပျုာ်ဝဲကျိတထံၣ်န့ၣ်, ဘၣ်ဝဲဒၣ်ကၠီထိၣ်ပှ့ၤန့ၣ် ကၠီထိၣ်ပှ့ၤန့ၣ် ဖျိးမးဖဲန့ၣ်တကဒါခံကဒါ ပှ့ၢ်ကၠီထိၣ်ပှ့ၤကွၢ်ဒီးအ့ၣ် ကျိသ့ၣ်တဖၣ်ခးဒီးဘ့ၣ်ဒီးဘ့ၣ်တနုာ်ဘၣ် တၢ်မၤဒီးဘ့ၣ်သွံနၤ, ပှၤတဘျီန့ၣ် ကၠီထိၣ်ပှ့ၤန့ၣ် က့ၣ်ပလဲၤတၢ်လံ, ဝဲလၢတၢ်ဖလးန့ၣ် ပှၤဟံၣ်ဖလးန့ၣ် အိၣ်လၢဟံၣ်ထံၣ်ချၢန့ၣ် ကွၢ်တၢ်ကလံၤကလါ ကလံၤကလါနၤ တဘျီန့ၣ်တၢ်တဲဒၣ်, မ့မ့ၢ်လၢတၢ်ယူၤတၢ်ပျဲၤသၢဒုဒီးပှၤကညီသ့ၣ်တဖၣ်န့ၣ် နာ်က့သ့ၣ် ကွၢ်တၢ်ပှၤတဂၤဒီး ခးလၢကျိချံပှၤသၣ်တန့ၢ်ဘၣ်ဆၣ်သနာ်က့ဒီး တဘၣ်သးပအိၣ်ဒ်သိးသွဲက့လီၤမး, ပှၤဟဲက့ၤလီၤတဝံၤန့ၣ် ပှၤတဝံၤထီၣ်ကၠီထိၣ်ပှ့ၤန့ၣ် ပှၤတွံၢ်လီၤဖဲတၢ်ပျီပူၤန့ၣ် ပှ့ၢ်ပှၤသ့ၣ်တဖၣ်န့ၣ် ခးပၢဒီးခးပၢယီၢ်ဒီးယီၢ်မၤဒၢၣ်ဒီးနၤဧၢ, ဒီးလၢပှၤပံဝဲကျၢၤဘျၢဒီး ကမၤဘၣ်လၢအဒွဲပူၤလၢ သွံၣ်လီၤတထံၣ်ကမ့ၢ်ဝဲဒၣ်, ပှၤတၢ်တဲဒၣ်ကၠီထိၣ်ပှ့ၤန့ၣ် တၢ်ခိၣ်ဒီးသွံၣ်လီၤတပှၢ်တၢၢ်ယဲနၤ တဲဒ်တဲဘၣ်လိၤယီၢ်ညါ သွံၣ်န့ၣ် လၢဒွဲပူၤန့ၣ် ဟဲထီၣ်ယဲနီၤ တဲအဖိစၢ်န့ၣ်, ပှၤမ့ၢ်တကိးခွါ မ့မ့ၢ်ဘၣ်ဃးလၢ ဖးနိၣ်ဃဲဒီးကွၢ်လီၤတၢ်ယၤဟီ, ယၤဟီယၤဟီတသီသဲးဘၣ် ကွၢ်တၢ်မုာ်တဟၢ တသူခုသးခုဘၣ် တသူအုးသးအုးဘၣ်ဒၣ်န့ၣ် ကွၢ်တၢ်ယီယီဖိနၤန့ၣ်, ဝဲပှၤတဖုန့ၣ် ဝဲယီၢ်တံၢ်ယီၢ်တံၢ်ထူတံၢ်တဖျၢၣ် အဃိန့ၣ် ကၠီဖိန့ၣ် တၢ်တဲဝဲဒၣ် သီၣ်ဒီးလၢဘိသိၣ်ပှၤဒိၣ်ကလုၢ်နၤ သီၣ်ဒီးဘိသိၣ်ပှၤဒိၣ်ကလုၢ်ဒီး အဝဲဖုမၤစၢၤဖုဒီး ဝ့ၢ် တဘျီန့ၣ် ပှၤတဖုန့ၣ် ကွၢ်ယီၢ်လီၤဝဲပှၤတဂၤအံၤဒီး တဖျၢၣ်ဖိကဲထီၣ်ဘိသိၣ်ဖးဒိၣ်ဒီးတပြံဘၣ် အိၣ်မး 12 ဖျၢၣ်ညါလၢဘိသိၣ်ဒုန့ၣ် ခံမံၤတမံၤန့ၣ် ဘိသိၣ်တဒုနာ်က့သ့ၣ် တမ့ၢ်လၢဘိသိၣ်မုၢ်ဆ့ၣ်မုၢ်ဂီၤဒီး အတၢ်န့ၣ်ဘိသိၣ်လၢဟဲကဲသးတၢ်အူတၢ်ပီနၤ, တကၠီဖိန့ၣ်တၢ်တဲဝဲဒၣ် ပှၤကၠီထိၣ်ပှ့ၤန့ၣ် ကဲထီၣ်ဘိသိၣ်ဖးဒိၣ်ဒုန့ၣ် လုၢ်တဖိပှီၤလုၢ်တဖိဒဲဝဲနၤ, တၢ်မၤတမၤသံဘၣ် တတီၤလိာ်ဝဲလၢတသံဘၣ် ဒဲတပျုာ်ဝဲဒၣ်ပှၤသ့ၣ်တဖၣ်န့ၣ် ဖဲပှၤကညီသ့ၣ်တဖၣ်န့ၣ် ဒဲပံၤဒဲပိာ်ဒဲဝ့ၤဒဲဝီၤန့ၣ် တဖျၢၣ်ဖိလီၤဒီး ဝ့ၢ် အဝဲသ့ၣ်တဖုန့ၣ် မရံးမၤတဒု တဂၤတဂၤတဂၤနၤ အတၢ်သးပ့ၤနီၣ်မၤသးနၤ, တဘျီကၠီထိၣ်ပှ့ၤန့ၣ် တၢ်တဲဝဲကွၢ်ထီၣ်ဖဲလၢတၢ်ယူၤအပျဲၢ်သၢဒုန့ၣ် ကဲစံၣ်တဖိခွါန့ၣ် ဖးပျဲၢ်လူၤအ့ၣ်လူၤကျါအ့ၣ်ဆ့ဆိဒီးခွံဒီးခွါဖဲန့ၣ် ပှ့ၢ်တပျုာ်ညါဖဲန့ၣ် တဖျၢၣ်ဖိန့ၣ်တဘျီန့ၣ် တၢ်တဲဝဲတၢ်ခိၣ်န့ၣ် ရအိးရီတၢ်အူတၢ်ပီန့ၣ် တဲလၢပျံၤတၢ်ဖးဖီဖဲဝဲကွံာ်ထီၣ်ပာ်ဝဲတၢ်ဖးဖီတဘိန့ၣ်သု ပှၤ ပျံၤဝဲတၢ်ဖးဖီ ကွံာ်ထီၣ်ဖဲတၢ်ဖးဖီတဘိန့ၣ် တၢ်ယူၤအပျဲၢ်သ့ၣ်န့ၣ် ဆိကမိၣ်န့ၣ် အမၤတပ့ၢ်လၢၤဘၣ်, ကစံၣ်ဖျိးလီၤနၤ, လၢကစံၣ်ဖျိးန့ၣ် ပျံၤန့ၣ်ဘံဘိန့ၣ် ပျံၤန့ၣ်ဟဲက့ၤတွံၢ်နၤ လဲၤက့ၤတွံၢ်န့ၣ် အဘိသိၣ်ဒ်န့ၣ် အ့ၣ်ဆ့ဆိအ့ၣ်ဒ်န့ၣ် တဖျၢၣ်ဖိန့ၣ် အဝဲသ့ၣ်သၢဒုန့ၣ်သံ, ညါညါတုၤလၢသံန့ၣ် အိၣ်ဒၣ်က့ၤဝဲကစၢ်ဖးဒိၣ်ဒုန့ၣ်, တၢ်ဖးဒိၣ်ဒုန့ၣ် ပှၤဘိသိၣ်ဝံၤနၤဒုန့ၣ် တဲဒၣ် ကၠီထိၣ်ပှ့ၤကဲထီၣ်ဘိသိၣ်ဒုန့ၣ် တမၤယံာ်မၤနီၣ်ဘၣ် လဲၤစံၣ်တဖိကျးထီၣ်ဝဲဒၣ်, ဖဲအသကိးန့ၣ် ကိးကျၢၢ်ဆ့န့ၣ် ထူ အတကိးန့ၣ် ပှၤတၢ်တဲဂဲၤပျုၢ်ဂဲၤပျုၢ်န့ၣ်မး ဒီးပျံၤန့ၣ်ဘံတအ့ၣ်ယဲၢ်စုနၤ, ပှၤတဘျီန့ၣ် ဟဲက့ၤစံၣ်တွံၢ်တရိၤဝဲဒၣ်သကိးခွါန့ၣ်, ဟဲက့ၤစံၣ်တွံၢ် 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 တွံၢ်တွံၢ်တဘိဒီးလၢ ပှၤမုၢ်သီထီဘိလၢယီၤထီၣ်တကုာ်ဘျီန့ၣ် အဝဲပျၢ်က့ၤဝဲသကိးနၤ, ပျၢ်က့ၤဝဲသကိးန့ၣ် အသကိးန့ၣ် တၢ်တဲဝဲဒၣ် အဖးနိၣ်ဃဲန့ၣ်သု, တၢ်ဘံတံၢ်ပျံၤတဘိန့ၣ် တၢ်ဘံတံၢ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်, ပှၤဖးနိၣ်ဃဲန့ၣ် ဂဲၤပျုၢ်လဲၤလၢဂဲၤပျုၢ်တန့ၢ်ဘၣ်, ဖးနိၣ်ဃဲန့ၣ် တၢ်အူတၢ်ပီဆူၣ်နာ်က့သ့ၣ်ဒီး ကၢ်န့ၣ်သကိး ဖးထိၣ်ပှ့ၤဖးဒိၣ်ညါနၤ တဘျီန့ၣ် ကၠီထိၣ်ပှ့ၤန့ၣ် ထိၣ်လီၤကဲထီၣ်က့ၤသးလၢပှၤကညီနၤ, ထိၣ်လီၤကဲက့ၤသးလၢပှၤကညီနၤ ကွၢ်ဝဲဒၣ်ပှၤနၤ, အဒိၣ်ဖုတဂၤန့ၣ် ပှၤမဲာ်သၣ်ဒ်တလီၤဃာ်ဒီးပှၤကူပှၤကညီလၢၤဘၣ်, တၢ်တဲအီၤခွါဧၢ, တမံၤတမံၤန့ၣ် ပာ်ဆူၣ်သးတစဲးနီၤ, ပာ်ဆူၣ်သးတစဲးဖိ တၢ်တဲအီၤ, တဘျီန့ၣ်ဘျီန့ၣ် တၢ်တဲဝဲထုးတဝဲဒီးတၢ်အူတၢ်ပီတဘ့ၣ်န့ၣ် ထုးတဝဲဒီးတၢ်အူတၢ်ပီန့ၣ် အဝဲရိးတၢ်အူတၢ်ပီနံၤနူနံၤနူ အဝဲကိးလီၤဖဲတကိးခွါန့ၣ် သးနပှၢ်ဖဲစ့ၣ်တကပၤန့ၣ် ကိးပလီၤန့ၣ် တၢ်ယီၤဖးသူဒီးကိးပသူညါ အဝဲကိးပသူဒီးထံန့ၣ် သီၣ်လီၤကလၢၤဖဲပှၤပှၤဒီပုၢ်န့ၣ် နကွၢ်ဒီးဂ့ၤနၤဧၢ, တဘျီန့ၣ်တုၤလၢဝဲကိးလၢဝဲသးနပှၢ်ခါန့ၣ်ဝံၤလီၤဒီး ပှၤဝဲကိးဒီးလၢအကိာ်ဘိကၢၢ်ထံးဖဲန့ၣ်ဖးန့ၣ် အိၣ်ဒီးသွံၣ်ကျိၤဖဲန့ၣ်တဘိနၤဧၢ, ပှၤကိးဒီးဖဲကိာ်ဘိကၢၢ်ထံးန့ၣ် ကိးလီၤဝဲကွဲးလီၤဝဲဒၣ်ဒ်သိးအ့ကွဲးန့ၣ်နၤ တဲဝဲဒၣ် ကွဲးန့ၣ်ကွဲးန့ၣ်တယီၤဘၣ် အရိးပၠးတၢ်အူတၢ်ပီတခီခီ ကိးဒီးဖဲကိာ်ဘိလိၤန့ၣ် ကိးဖဲန့ၣ်တဖျၢၣ်ဖိန့ၣ် ပှၤ တဘျီပူၤနုာ်ဒၣ်ဒီဖဲအကြီပူၤန့ၣ်ဃဲ, တုၤလၢပူၤနုာ်ဒီဖဲအကြီပူၤလီၤန့ၣ် တၢ်တဲကၠီထိၣ်ပှ့ၤန့ၣ် ဝဲရိးဒီးတၢ်အူတၢ်ပီလံနၤဧၢ, ရိးဒီးတၢ်အူတၢ်ပီတဖျၢၣ်ဖိန့ၣ် ကဲထီၣ်ကဒီးဘီသိၣ်ဖးဒိၣ်ဒီးဒ်နၤဧၢ, ကဲထီၣ်ဘီသိၣ်ဖးဒိၣ်န့ၣ် ဖးပျဲကျးထီၣ်ဖဲသကိး ကိးယဘိန့ၣ် ကျးနီၣ်ကသ့ၣ် တအ့ၣ်ဝဲလၢယယီၤဘၣ်နၤ, မ့ၢ်အ့ၣ်ဒံးဘၣ်ဒီးသကိးန့ၣ်သံညီယလီၤ, ကွၢ်ဘၣ်ဒီးတယာ်ဘၣ်ယနၤဧၢ, အ့ၣ်လီၤဖဲတကိးကိးဝဲဒၣ်ကိာ်ဘိန့ၣ် တဘျီန့ၣ် ကၠိဝဲသွံၣ်န့ၣ် ကြီ ကြီ ကြီန့ၣ် တုၤလၢကၠိဝဲသွံၣ်တဖျၢၣ်ဖိန့ၣ် ပှၤ တၢ်ယိၤဖးသူတဒုန့ၣ် အတၢ်လီၤရံးမးပိ တၢ်တနီၣ်သူၣ်နီၣ်သးလၢၤဘၣ်နၤဧၢ, ပှၤ တဘျီလီၤန့ၣ် တၢ်တဲကၠီထိၣ်ပှ့ၤန့ၣ် အဝဲထိၣ်လီၤကဲထီၣ်က့ၤသးလၢပှၤကညီဝံၤဘျီဒီး ပှၤ အဝဲထုးထီၣ်ကဒီးတၢ်အူတၢ်ပီဒီတဘ့ၣ်န့ၣ်နၤဧၢ, ထိၣ်လီၤန့ၣ် အဝဲရိးဒီးတၢ်အူတၢ်ပီန့ၣ် နံၤနူ နံၤနူတဖျၢၣ်ဖိန့ၣ် အကိးလီၤလၢအစံဒၢကိးသွံၣ်ကျိၤနၤ, ကိးလီၤဝဲဝံၤလီၤန့ၣ် အသွံၣ်န့ၣ်လီၤကၠီညါကၠီ ကၠီ ကၠီလီၤန့ၣ် အဝဲဒိးလီၤလၢအသကိးခွါန့ၣ်ကိာ်ပူၤန့ၣ် ဒိးလီၤဖဲသကိးခွါကိာ်ပူၤန့ၣ် ပှၤသကိးခွါတၢ်ယိၤန့ၣ်န့ၣ် တၢ်ကၠိညါသွံၣ်ညါ ကြီ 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 ကြီတဖျၢၣ်ဖိန့ၣ် ပှၤတၢ်ဃိးဒီးဂဲၤဒီးမၤဃိးဒီးဂ့ၤဘၣ်န့ၣ်နၤဧၢ, တၢ်ကၠိတဖျၢၣ်ဖိန့ၣ် အသကိးခွါန့ၣ် တၢ်ဟဲက့ၤကဲထီၣ်က့ၤလၢပှၤကညီနၤဧၢ, ဟဲက့ၤကဲထီၣ်ဒီးဖဲပှၤကညီန့ၣ် အသကိးခွါန့ၣ် နီၣ်သူၣ်နီၣ်သးလီၤန့ၣ် ကွၢ်ထီၣ်ဝဲကၠီထိၣ်ပှ့ၤမဲာ်သးန့ၣ် တၢ်တဲအီၤခွါဧၢ နမၤမတၤဒုကါအံၤလဲၣ်, နသ့ၣ်ညါဧါ, ဘၣ်မနုၤဃိနဘၣ်မၤယါအံၤလဲၣ်. နတဝံၤက့ၤဒၣ်သးသွံၣ်ဘၣ်ဃးတၢ်ယိၤတၢ်ပျဲၤဃီန့ၣ် နထုးထီၣ်က့ၤဒ်န့ၣ်လံ, တၢ်ခါအံၤအိၣ်လၢနကိာ်ပူၤလီၤ. ဘၣ်ဆၣ်သနာ်က့န့ၣ် နမၤဟးဂီၤနာ်က့သ့ၣ် နမၤဟးဂီၤန့ၣ် ဒ်နကဘၣ်မၤဟးဂီၤဃုာ်လၢသးတၢ်အူတၢ်ပီလီၤ, ထဲန့ၣ်မးနမၤကန့ၢ်လီၤ. ဘၣ်ဆၣ်သနာ်က့ဒီး တၢ်ယိၤတၢ်ပျဲၤလၢက့ၤအိၣ်ဒီးဖဲနကိာ်ပူၤသ့ၣ်တဖၣ်န့ၣ် နကဘၣ်မၤဟးဂီၤ, နမၤဟးဂီၤန့ၣ် နမၤဆီတလဲက့ၤလၢနတၢ်အူတၢ်ပီလီၤ. ကကုဒုးနၤဒီးသးဒုးကဘၣ်ကဲထီၣ်က့ၤပှၤကညီမုၢ်ဆ့ၣ်မုၢ်ဂီၤလီၤ. တၢ်အူတၢ်ပီနသူတသ့လၢၤဘၣ်. ဘၣ်မနုၤဃိနဘၣ်မၤယဲန့ၣ်လဲၣ်. အတကိးခွါန့ၣ်ကွၢ်န့ၣ် မဲာ်ထံလီၤပျၢ်မးတဘိ တဘိဘၣ်မနုၤဃိလဲၣ်ပှၤ. မ့မ့ၢ်လၢကၠီထိၣ်ပှ့ၤန့ၣ် ကွၢ်လီၤသကိးခွါန့ၣ် သူၣ်ကညီၤသးကညီၤဝဲယလီၤ. ဘၣ်မနုၤခံဂၤန့ၣ် လၢနီၢ်ဆံးခါလံၤလံၤလံၤ အဲၣ်သးဒ်သိးဒီပုၢ်ဒီဝဲၢ်လီၤ. လီၤဝဲတၢ်ကီတၢ်ခဲဒီး တၢ်အူတၢ်ပီလၢမၤလိသ့ၣ်တဖၣ်ဒီး မ့ၢ်ဟးဂီၤမ့ၢ်လီၤဟးဂီၤဒၣ်ဝဲ မၤက့ၤသးတကိးမ့ၢ်န့ၢ်ထံၣ်ဘၣ်လီၤ. ဆိကမိၣ်တၢ်တဲအီၤကိးခွါဧၢ, တဘၣ်လိၣ်တဲပိာ်တဲအါတၢ်နီတမံၤလၢၤတဂ့ၤ. ဘၣ်ဃးတၢ်ကူၣ်ဘၣ်ကူၣ်သ့လၢသးမၤလိလၢနၤသ့ၣ်တဖၣ်န့ၣ် မ့ၢ်ဟးဂူာ်ဟးဂီၤန့ၣ် ဟးဂူာ်ဟးဂီၤဒၣ်ဝဲ, သးမ့ၢ်န့ၢ်က့ၤသးသကိးခွါတဂၤဘၣ်လီၤဝဲဒၣ်. အိၣ်နၤတဲကတၢၢ်လီၤန့ၣ် တၢ်တဲဒၣ်ပှၤဝဲရိးဒီးတၢ်အူတၢ်ပီန့ၣ် ရိးရိးရိးန့ၣ် ဖီၣ်လီၤဒီးဖဲတကိးခွါန့ၣ် ခိၣ်သၣ်ဃံန့ၣ် ရိးဒီးန့ၣ် ကလံၤဟဲညါဝူန့ၣ် ဖဲတၢ်ခိၣ်တၢ်ဃၢၤန့ၣ် နလီၣ်ဖျါတၢ်ညါ ကြီ ကြီ ကြီနၤ တဖျၢၣ်ဖိန့ၣ် ပှၤသကိးခွါန့ၣ် ကိးပသူအကလုၢ်ဖးဒိၣ်န့ၣ် တၢ်သွံၣ်သွံၣ်ကသူသ့ၣ်တဖၣ်န့ၣ် တၢ်တဲတၢ်သွံၣ်သွံၣ်ကသူသ့ၣ်န့ၣ် ဟဲက့ၤထီၣ်တဝဲဒၣ်ဖဲဒၣ်ကိာ်ပူၤနၤ တၢ်ဟဲက့ၤဝဲနုာ်လၢကၠီထိၣ်ပှ့ၤကိာ်ပူၤနီၤ, ဟဲက့ၤဝဲနုာ်ဝဲကၠီထိၣ်ပှ့ၤကိာ်ပူၤလၢာ်လံလၢာ်လံ, တဘျီန့ၣ်ကၠီထိၣ်ပှ့ၤန့ၣ် တၢ်တဲဝဲဒၣ် အဝဲဟံးန့ၢ်ဒီးတၢ်အူတၢ်ပီန့ၣ် ရိးဒီးဃဲ ဃဲဃဲကိးလီၤဒီးအသွံၣ်လၢအထွဲတကပၤနၤ, တဘျီန့ၣ်ရိးတၢ်အူတၢ်ပီန့ၣ် ရိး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  ကလံၤန့ၣ်ဟဲအံၤဒ့အံၤဒ့ဆူ ဒ့အံၤဒ့ဆူနီၤ, ကလံၤဟဲတပှၢ်တၢ်န့ၣ်သ့ကါဝါကါနၤ တၢ်တဲဝဲဒၣ် ကဘၣ်မၤဟးဂီၤကွံာ်ဝဲဘၣ်ဃးတၢ်ယိၤတၢ်ပျဲၤသ့ၣ်တဖၣ်န့ၣ် ကဘၣ်မၤပိာ်ဖးကွံာ်ဝဲခဲလၢာ်လီၤ. အိၣ်တပှၢ်တၢ်န့ၣ်တဖျၢၣ် တၢ်သီၣ်နၤထူ ဝဲကလံၤပိာ်ဒ်ကလံၤပိာ်ဖးတၢ်ဖိဘျီဒ်န့ၣ် တုၤလိၤန့ၣ်မုၢ်လၢ်ကညါအိၣ် မုၢ်လၢ်သ့ၣ်တဖၣ်န့ၣ် တၢ်တဲဝဲဒၣ်အီၣ်လဲၤကွံာ်ဘၣ်ဃးလၢ အဝဲဒၣ်တၢ်ယိၤ အကၠိအကမီၤသ့ၣ်တဖၣ်န့ၣ် တၢ်သွံၣ်သွံၣ်ကသူသ့ၣ်တဖၣ်န့ၣ် အူလဲၤညါအိၣ် တဖျၢၣ်ဖိန့ၣ် တုၤလၢအူလဲၤလၢာ်လံ လၢာ်လံ အတၢ်ပူၤလီၢ်ပူၤတ့ၢ်န့ၣ် အတၢ်က့ၤကးပ့ၤသးနၤ, ကးပ့ၤသးဒီး ဘၣ်ဃးလၢတၢ်ကၠိတၢ်ကမီၤတၢ်အူတၢ်ပီဒီးဟးဂီၤက့ၤလၢကၠီ ကဲထီၣ်က့ၤဝဲဒၣ်ပှၤဒီမုၢ်ဆ့ၣ်မုၢ်ဂီၤန့ၣ် ဒီးသကိးခံဂၤန့ၣ် ပှၢ်လီၤဘှံးလီၤတီၤနၤဧၢ, မ့ၢ်ဘၣ်ဃးကၠီနိၣ်ဃဲတၢ်တဲအီၤခွါဧၢ, ဘၣ်မနုၤဘၣ်မၤယဲလဲၣ်, သးမ့ၢ်သံဒီးသးသံဒၣ်ဝဲ, နတၢ်ကူၣ်ဘၣ်ကူၣ်သ့န့ၣ် ကဘၣ်လူၤမၤကၠီညါဒီဒူၣ်ဒီထၢဒ့ တၢ်တဲအီၤ ကၠီနိၣ်ဃဲတၢ်တဲတဘၣ်နီတမံၤဘၣ် ခွါဧၢ, တဲဒၣ်ဘၣ်မနုၤဃိလဲၣ် သးဟးဃုနၤ, သးသ့ၣ်ညါလၢနၤန့ၣ် တၢ်အၢတၢ်သီလုၢ်ဘၢက့ၤနသး, ကဲတမံၤတမံၤဒီးတဘျီညါဒီး တၢ်ဖံးတၢ်မၤဒီးဝံၤလံ, ဒီးပကက့ၤလၢပကစၢ်ဒူပကစၢ်တဝီလီၤ, တၢ်တဲအီၤ, နတဘျီန့ၣ်ဘျီတၢ်တဲဝဲဒၣ် ပှၢ်ခံဂၤန့ၣ် ပှၢ်ကွဲးထီၣ်သးန့ၣ် လဲၤဝဲကပံပံကပၤပၤ ကပံပံပၤပၤနၤ ပှၤဖံပှၢ်မုၢ်သီထိပူၤန့ၣ်, အံၤဒ်ဘၣ်ဒီးမ့ၢ်တိၢ်ဒီးတၢ်အၢတၢ်သီလၢအဂၤဒ်မ့ၢ်မၤန့ၢ်အတန့ၢ်အဒ်တဲတဘၣ်လၢၤက့ၤဘၣ် တၢ်တၢ်အူတၢ်ပီတအိၣ်လၢၤဒီး, တဘျီဟဲက့ၤဝဲန့ၣ်, ဟဲက့ၤဒီးဟဲက့ၤ ဟဲက့ၤဟဲက့ၤတုၤဖဲတဝီသးပှၢ်တဖျၢၣ်န့ၣ်အတဝီန့ၣ်, တဘျီန့ၣ်ကွၢ်ဒၣ် ပှၤဟဲက့ၤအါထီၣ်တဂၤမး ကးဝဲဒၣ်တၢ်ဂ့ၢ်တၢ်ကျိၤတဝီသးပှၢ်န့ၣ်ဒ် ပကတဲမး ကၠီထိၣ်ပှ့ၤန့ၣ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ်တတီၤ ဘၣ်တတီၤတတီၤဘၣ်တတီၤ တတဲပၠးလၢခဲလၢာ်ခဲဆ့ဘၣ် တဲဒၣ်တၢ်အၢတၢ်သီဒ်ဝံၤလံစ့လံ တၢ်တဲအီၤဖါတံၢ်, မ့ၢ်ဘၣ်ဃးနဒူနတဝီဒီး ဒ်အီၤတၢ်သံတၢ်ပှၢ်တၢ်အၢတၢ်သီဒ်တကဲသးလၢၤဘၣ်, တဲဝံၤန့ၣ်မံတ့ၢ်မ့ၢ်တသီဧါခံသီဧါန့ၣ် တုၤလၢဂံၢ်ဘါထီၣ်လီၤဒီး, အဝဲသ့ၣ်သ့ၣ်ခဲန့ၣ် ဟဲက့ၤနၤဟဲက့ၤ ဟဲက့ၤဟဲက့ၤတုၤဒီးဖဲကစၢ်ဒူကစၢ်တဝီလီၤဒီး ခံဂၤန့ၣ် တၢ်တဲဝဲဒၣ် မုၢ်လီၤသးဒ်သိးလၢညါလီၤနၤ, က့ၤမၤအီၣ်ဃုာ်မၤအီၣ်ဒ်သိးသိး မၤအီၣ်စ့ဒီးမၤအီၣ်စ့ဒ်သိးသိး, လဲၤအိၣ်သကိးလိာ်သးပှဲၤဒီးတၢ်အဲၣ်တၢ်ကွံန့ၣ်လီၤနၤနီၤ. ကဲနၤဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢကၠီထိၣ်ပှ့ၤဒီးကၠီနူၤဃဲနီၤ, တၢ်တဲတဖျၢၣ်ဒုးကတၢၢ်ဝဲဒၣ်ဖဲလီၤ. တၢ်တဲတဖျၢၣ်န့ၣ်ဘၣ်ဒီးတမုာ်တဒိၣ်ဘၣ်နၤ ဒီပုၢ်ဒီဝဲၢ်သ့ၣ်, တၢ်မုာ်တနီၤနီၤကနၣ်မုာ်မုာ်တယၤတဘၣ်ဘၣ်နၤနီၤ, ကနၣ်မ့ၢ်မုာ်ဒ်တၢ်ဘျုး ကနၣ်မ့ၢ်တမုာ်ဒ်မၤတဘၣ်ယိၣ်ဘၣ် အဃိန့ၣ်ဝံသးစူၤလီၤ ဒီပုၢ်ဒီဝဲၢ်သ့ၣ်, တၢ်မုာ်လၢဖုကဆီထံ ဖုကဆီထံလၢဖျၢၣ်နီၤ, အဝဲကစၢ်တဆၢန့ၢ်ဘၣ်လီၤ ယချၢဒၢတသ့ဘၣ်နၤနီၤ, အဃိန့ၣ်ဝံသးစူၤလီၤ ပှၤမ့ၢ်ဆၢဒုးတဲ ပှၤဆၢတနွံလွံၢ်ကူယဲၢ်ကူဒုးတဲတနွံလွံၢ်ကူယဲၢ်ကူ, ပှၤဆၢတကူဒီးတဲတကူလီၤ. တနီၤနီၤဒီး အဝဲဟဲသံကွၢ်မၢတဲလၢကစီၤပၤနီတမံၤအမနုၤဒ်လဲၣ်, တၢ်တဲသ့ၣ်တဖၣ်ဒီးတနီၤနီၤန့ၣ် တမ့ၢ်ယတၢ်တဲဘၣ်ဒီး ယတဲတသ့ဘၣ် ဃုတဘၣ်ယိၣ်ဘၣ်နီၤ, ဒီးတနီၤနီၤဒီးဟဲကိးညါတၢ်လၢပျၢၤခိၣ်တီဒီဒူၣ်ဒီထၢ တနီၤနီၤဒီးဘၣ် တမ့ၢ်ယတၢ်ဘၣ်အိၣ်တနီၤ, တနီၤနီၤဒီးတနၢ်ဟူဘၣ်ဒီးအိၣ်တနီၤ အဃိန့ၣ်တဲတသ့ဘၣ်, တၢ်မုာ်လၢဃုမ့ၢ်ဘၣ် ပှၤဆၢမ့ၢ်တုၤဒုး တမံၤဆၢထဲထဲလဲၣ်တဲခဲလၢာ်ခဲဆ့ အဃိန့ၣ်တဘျီခီဒီးတၢ်လီၤတူာ်လီၤကာ်အိၣ်လၢ ပှၤတဆၢဘၣ်န့ၣ်တဲတသ့ဘၣ်နီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ်တၢ်တဲဘျီဒီးအကူးတအိၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ် အိၣ်ဒၣ်တကူးလီၤ မ့ၢ်အမုာ်အမုာ်တယၤဘၣ်ဘၣ်, အဃိန့ၣ်တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်နီၤ ဝံသးစူၤလီၤ, မ့ၢ်ကမၣ်သီဘူၣ်သီခါသရၣ်သမါ အိၣ်ဝဲဒၣ်ဖိဒိၣ်ကၢ်လံၤဖီခိၣ်မ့ၢ်န့ၣ် ဝံသးစူၤလီၤ မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤ, အဃိန့ၣ် ပကမၤပတုာ်ဆိဝဲယဲပှဲၤလီၤ, မ်သုမၤန့ၢ်အီၤကဲ ပူၤဒုပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.